ကဲ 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 ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုဒီး ပဟဲတိၢ်လီၤကဒါဒီးပသးလံနီၤ. တဟါအံၤဒုဒီး ကဟဲတဲနဲၣ်ကဒါက့ၤဒၣ် မိၤဆိဖုဝၣ်ဘျီလၢအကူာ်မ့ၢ်ဝဲနီၣ်ဂံၢ် 5 တကူာ်အံၤနီၤ. ဒီးနီၣ်ဂံၢ် 5 တကူာ်အံၤဒုဒီး အဝဲကမၤအသးဒ်လဲၣ်န့ၣ် ပဒိကနၣ်သကိးဝဲယါနီၤ. ခဲအံၤဒီးပကလဲၤလၢဖုဝၣ်ဘျီအကူာ်နီၣ်ဂံၢ် 5 တကူာ်အံၤနီၤ. ဒီးတုၤမ့ၢ်ဖဲတၢ်တဲဝဲဒီး ဖုဝၣ်ဘျီလံၤခွါဖးကျ့ဒီန့ၣ်ဒုဒီး အဝဲက့ၤတုၤကဒါဒီးဖဲအဒူအသဝီတဘျီဒီး ပှၢ်ဖဲလီၤဒုဒီး အဖုဒုထံၣ်ထီၣ်ဒီးဘျီဒီး အဖုသံကွၢ်သံဒိးဝဲအီၤ တၢ်ဂ့ၢ်တၢ်ကျိၤလၢအဝဲလဲၤမၤခုၣ်လီၤကဘၣ်လီၤက့ၤဝဲပှၤဒူပှၤသဝီသ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုဒီး အဝဲဒုတဲဝဲဒၣ်အဖုန့ၣ် တဲဒၣ်ဖုဧၢတဲ တဘျီညါအံၤဒုတလိၣ်ကူၣ်လီၤတဂ့ၤတဲ ဘၣ်မနုၤအဃိလဲၣ်န့ၣ်တဲ ပှၤဒူပှၤသဝီသ့ၣ်တဖၣ်န့ၣ် ခုၣ်လီၤကဘၣ်လီၤလၢာ်လံနီၤ. တၢ်ဝံတၢ်နါလၢကဟဲနုာ်လီၤအီၣ်တူၢ်အီၣ်ကလီတၢ်န့ၣ်ဒုဒီး တအိၣ်လၢၤဘၣ်. အဃိန့ၣ်ဒုဒီး အဝဲသ့ၣ်န့ၣ် တလိၣ်သူၣ်ကိၢ်သးအုးလၢၤဝဲဘၣ်. သနာ်က့န့ၣ်ခီဒုဒီး မ့ၢ်ဘၣ်သးက့ၤအိၣ်ဝဲဒၣ်လၢအကစၢ်ဒူကစၢ်ဝီဒီး က့ၤအိၣ်ဝဲသ့ယလီၤနီၤ. မ့ၢ်တဘၣ်သးက့ၤအိၣ်တခီဒုဒီး တက့ၤအိၣ်ဝဲဘၣ်သ့လီၤနီၤ. ကွၢ်လၢအဝဲသ့ၣ်ကစၢ်သးလီၤ. သနာ်က့တခါခါဒု ဖုလံၤလဲၤမၤခုၣ်လီၤကဘၣ်လီၤန့ၢ်ဝဲသ့ၣ်ဝံၤလံနီၤ. ဒီးဖဲလီၤဒုဒီး မ့မ့ၢ်ဖုဝၣ်ဘျီတခီဒီး အဝဲတဲဝဲလံၤဖိန့ၣ် တဲဖုလံၤတဲဝဲ နဒုဖုနာ်အီၣ်နၤဘူၣ်ကၢ်နၤဒံးတဲဝဲ. အဃိန့ၣ်ဒုဒီး တဘျီဒုဒီး နကဘၣ်မၤလဲၤမၤခုၣ်လီၤကဒါက့ၤဝဲဒၣ်လၢ လ့မံၤပှၢ်နီၤ. တၢ်တဲဝဲဒၣ်ဒီးလ့မံၤပှၢ်တပှၢ်န့ၣ်ဒုဒီး အဝဲဒု မံၤဟူသၣ်ဖျါမံၤဒိၣ်သၣ်တုၤယလီၤနၤဧၢ. ဒီးဖဲလီၤဒုဒီး မ့မ့ၢ်လၢလံၤဖိတခီဒီး အဝဲတဲဒၣ်ဖုန့ၣ် တဲဒၣ်ဖုဧၢဒီး အံၤဒုဒီး လ့မံၤပှၢ်တပှၢ်ဒုဒီး တၢ်လဲၤမၤခုၣ်လီၤကဘၣ်လီၤမ့ၢ်ဝံၤလီၤဒုဒီး မ့ၢ်ပှၢ်လၢအဂၤအဂၤန့ၣ် အိၣ်ဒံးတပှၢ်ပှၢ်ဒံးအဖု. ဒီးဖဲလီၤဒုဒီး ဖုသနာ်က့န့ၣ်ခီဒီး အတၢ်တဲအီၤယလီၤနၤ တၢ်လံၤဖိအိၣ်ဝဲယၤ ဘၣ်မနုၤအိၣ်လဲၣ်န့ၣ် လၢညါလၢညါန့ၣ်ဒုဒီး တၢ်လၢတၢ်လူၢ်လၢအဝဲဒု မံၤဟူသၣ်ဖျါန့ၣ်ဒုဒီး အိၣ်ဒံးဝဲတလူၢ်ဒံးနီၤ. တၢ်လူၢ်တလူၢ်န့ၣ်ဒု ပှၤကိးဝဲဒၣ်လၢ တၢ်လူၢ်ဖိနီၤ. အဃိန့ၣ်ဒုဒီး လ့မံၤပှၢ်တပှၢ်မ့ၢ်ဝံၤလီၤဒုဒီး နကဘၣ်လဲၤမၤက့ၤဒီးတၢ်လူၢ်တလူၢ်န့ၣ်လီၤနၤ. ဒီးဖဲလီၤဒုဒီး မ့မ့ၢ်လၢအလံၤဖိဖးကျ့ဒီတခီဒီး အဝဲတဲအဖုတဲ ကယဲၢ်မ့ၢ်လၢပှၢ်လၢအသီပှၢ်လၢအဝံအနါပှၢ်လၢ ကဲဒၣ်ပှၤလဲၤပှၤလီၤမၢ် ပှၤလဲၤလၢအဝဲဒုးကမၣ်ပှၤမဲာ်ပှၤနါပှၢ်လၢအသီသ့ၣ်တဖၣ်ဒုဒီး ဖုလံၤကမၤဒ်သိးလၢခုၣ်လီၤကဘၣ်လီၤခဲလၢာ်လီၤဖုတဲ ကိၢ်တဂ့ၤတဲ. ပှၢ်ဖဲလီၤဒုဒီး မ့မ့ၢ်အလံၤဖိတခီဒီး အဝဲတဲဝဲဒၣ်အဖုဝံၤလီၤဒီး အဖုသနာ်က့န့ၣ်ဒီး ပှၢ်သူၣ်ခုသးခုလီၤဒီး နံၤထီၣ်ဝဲဒၣ်မိၢ်လ့ၤမိၢ်လ့ၤယလီၤနၤ. ဒီးဖဲလီၤဒုဒီး အဖုတခီဒုဒီး အဝဲကွၢ်ဝဲဒၣ်အလံၤဖိန့ၣ် တဲဒၣ်တၢ်လံၤဖိတဲဝဲ အံၤဒုဒီး ဖုဒုခဲလၢာ်ခဲဆ့န့ၣ် ဖုအါကိးဂ့ၤနၤလီၤ. ဘၣ်မနုၤအဃိလဲၣ် ဖုအီၤဒီးသးပှၢ်လံနီၤ. ဖုဒီးသးပှၢ်လံတကးဒံးဘၣ်န့ၣ်ဒု လၢဖုညါဘီၣ်ခါန့ၣ်ဒုဒီး ဖုဆိကမိၣ်ဒု ဖုကမၤခုၣ်လီၤမၤကဘၣ်လီၤဝဲဒၣ် တၢ်လူၢ်တၢ်ကြီသ့ၣ်တဖၣ်လီၤ. တၢ်လူၢ်တၢ်ကြီသ့ၣ်တဖၣ်အံၤဒုဒီး လၢညါပျၢၤလံၤလံၤန့ၣ်ဒုဒီး အဝဲဒုအၢသီဒိၣ်မးလီၤ. သနာ်က့န့ၣ် ပှၤလဲၤကးဘူးတဘူၣ်ဘၣ် တဲဝဲဖုလံၤဧၢ တဲဝဲ. သနာ်က့ဖုဆိကမိၣ်လၢဖုကမၤခုၣ်လီၤကမၤကဘၣ်လီၤလီၤ. သနာ်က့န့ၣ်ဒုဒီး ဖုကလဲၤဝဲဒၣ်လၢပှၢ်သ့ၣ်တဖၣ်န့ၣ်ခီဒု ဖုသကိးတအိၣ်ဘၣ်တဲ. တကးဒံးဘၣ်န့ၣ်ဒုဒီး မ့မ့ၢ်ဖုကလဲၤဝဲဒၣ်န့ၣ်ဒီး ဖုဆိကမိၣ်လၢ ဖုကလဲၤကိးဝဲဒၣ်လီၤ နပၢ်နီၤ. နပၢ်တဂၤဒုဒီး အဝဲဒုဖုဟ့ၣ်ဒုးအတၢ်အူတၢ်ပီဒီး အဝဲတလိၣ်ဘၣ်သးလီဝဲဘၣ်နၤ. ဒီးတကးဒံးဘၣ်န့ၣ်ဒု အဝဲဟးလၢပှၢ်ကျါဒီးဟးတမုာ်ယဘၣ်. တၢ်တဲဒၣ်နပၢ်တဂၤအံၤဘၣ်ဒီးကကၢၣ်ယံၤနၤ. ဒီးဖဲလီၤဒီး မ့မ့ၢ်အလံၤခွါဖးကျ့ဒီတခီဒီး အဝဲနံၤထီၣ်ဟါဟါတဲဒၣ်ဖုဒီး သးပၢ်န့ၣ်မ့ၢ်ကၢၣ်သနာ်က့န့ၣ်တဲ တဲ ကၢၣ်ဒၣ်ဝဲတဲ မ့ၢ်လီၤလၢအဖိခွါဒီးတဲ တၢ်သ့ၣ်တဖၣ်န့ၣ်ဒီး ကမၤခုၣ်လီၤကမၤကဘၣ်လီၤက့ၤခဲလၢာ်လီၤနီၤ. ဒီးဖဲလီၤဒုဒီး မ့မ့ၢ်အဖုတခီဒီး အတၢ်တဲဝဲအီၤန့ၣ် အတၢ်တဲအဖုလံၤဂ့ၤလံတဲ အံၤဒုဒီး မ့ၢ်ယဲန့ၣ်ဒု ဖုကမၢနလဲၤမၤခုၣ်လီၤက့ၤဒီး လ့မံၤပှၢ်တပှၢ်န့ၣ်နီၤ. ဘၣ်မနုၤအဃိလဲၣ် တၢ်လၢလ့မံၤပှၢ်န့ၣ်ဒုဒီး အဝဲဒုအၢဒိၣ်န့ၢ်မုၣ်ကနီၤဖိပှၢ်ဒံး ဒီးတကးဒံးဘၣ်န့ၣ်ဒုဒီး အဝဲဒုအဝံနါအါမးနီၤ. အဃိန့ၣ်ဒုဒီး နမ့ၢ်လဲၤဒု နကဘၣ်လဲၤဝဲဒၣ်လီၤ နသမူနသကိးတဂၤဂၤ သနာ်က့နလဲၤတဂၤဒုလဲၤတသ့ဘၣ်. နလဲၤတဂၤဒုဖုတပျၢ်နၤယ့ၢ်ဘၣ် ဖုလံၤတဲ. ဒီးဖဲလီၤဒုဒီး မ့မ့ၢ်အဖုလံၤဖးကျ့ဒီတခီဒီး အဝဲတဲဒၣ်ဖုန့ၣ် တဲဒၣ်ဖုတဲဝဲ, မ့ၢ်ယဲန့ၣ်တခီဒုဒီး သးကဘၣ်လဲၤကွဲသးတံကၢ်သ့တဲဝဲ, ဘၣ်မနုၤအဃိလဲၣ် ညီနုၢ်န့ၣ်ဒုဒီး သးဟးဒီးသးတံကၢ်လီၤတဲ, ပှၤဂုၤပှၤဂၤဒု ဒ်နတဲသိးန့ၣ်လီၤဖုဧၢတဲ, ဟးကွဲတန့ၢ်ဘၣ်တဲ, မ့မ့ၢ်တံကၢ်ဒု အါတက့ၢ်လၢကွဲန့ၢ်လီၤ, အဃိန့ၣ်ဒု မ့ၢ်လဲၤအီၤတၢ်တဘျီဒု ဘၣ်လဲၤကိးတံကၢ်လီၤယၤသ့နၤ. ဒီးဖဲလီၤဒု အဖုသနာ်က့အတၢ်တဲအီၤ အဖုလံ နလဲၤကိးနတံကၢ်ဒုဂ့ၤလီၤမးတဲဝဲ, ဘၣ်မနုၤအဃိန့ၣ် နတံကၢ်ဒီးသးဒီးပှၢ်ဒီးအတၢ်ဆိကမိၣ်ဒီးအိၣ်လီၤက့ၤ, အဃိန့ၣ်ဒုဒီး နလဲၤကိးဒု ဖုနာ်အီၤယံၤလီၤနီၤ. တဘျီဒီးဖဲလီၤဒုဒီး အဝဲဒီးအပုၢ်တဲအီၤဒ်န့ၣ်ဝံၤတဘျီဒု မ့မ့ၢ်လၢ တၢ်တဲဒၣ်ဖါကျ့ဒီတခီဒု အဝဲတဲဒၣ်ဖုန့ၣ်တဲ ဖုတဲ, မ့ၢ်ယဲန့ၣ်ဒု သးကလဲၤဝဲဒၣ်လၢတံကၢ်အိၣ်တထံၣ်တဲဝဲ, သးကလဲၤသ့ကွၢ်သ့ဒီထံၣ်, မ့ၢ်ကလဲၤပိာ်သးခံဂၤ တလဲၤပိာ်သးခံဂၤန့ၣ်သုနီၤ. ဒီးဖဲလီၤဒုဒီး အဖုအၢၣ်လီၤန့ၣ် အဖုတဲအီၤလဲၤဟီဖုလံ, တဘျီဒီးဖဲလီၤဒုဒီး အဝဲထွဲလီၤဒု ဝဲလဲၤဝဲဒၣ်လၢအတံကၢ်ဟံၣ်နၤ. လဲၤဝဲဒၣ်လၢအတံကၢ်ဟံၣ်ဘျီဒု လဲၤတုၤလၢအတံကၢ်ဟံၣ်ခီၣ်ထံးတဘျီဒီး အဝဲကိးဝဲဒၣ်ဝ့ၢ်တံကၢ် ဝ့ၢ်တံကၢ်, ပှၤတံကၢ်သနာ်က့အနၢ်ဟူဝဲပှၤဟဲကိးလီၤဒီး အဝဲလၢဟံၣ်လီၢ်ခံန့ၣ် အဝဲကိးဆၢဝဲဒၣ်ဟၢ, တဘျီဒုဒီး အဝဲဟဲထီၣ်ကွၢ်လီၤအမ့ၢ်လၢဖိဒိၣ်ဖါကျ့ဒီဒီးနၤ, တဘျီဒုဒီး အဝဲတဲအါ ဖိဒိၣ်ဖါကျ့ဒီ, ဟဲထီၣ်လၢဟံၣ်ပူၤတဲ တၢ်လိၣ်တမံၤမံၤဧါနၤ. တဘျီဒုဒီး ဖဲလီၤဒုဒီး အဝဲလဲၤထီၣ်ဝဲဒၣ်န့ၣ် လဲၤထီၣ်တဘျီဒု ဖဲလီၤဒုဒီး အသ့ၣ်ခံဂၤန့ၣ် တဲဝဲသကိးသးလံနၤ. ဒီးဖဲလီၤဒု မ့မ့ၢ်ဖါကျ့ဒီတခီဒီး အဝဲတဲဝဲဒၣ်တံကၢ်န့ၣ်, တဲဒၣ်တံကၢ်ဧၢ တဲဝဲ အံၤဒုဒီးသးဖုဒု မၢဝဲဒၣ်ပလဲၤမၤခုၣ်လီၤကဘၣ်လီၤက့ၤဒၣ်လ့မံၤပှၢ်တပှၢ်န့ၣ်နီၤ. အဃိန့ၣ်ဒုဒီး သးလဲၤတဂၤဒီးသးလဲၤတသ့ဘၣ်. ဘၣ်မနုၤအဃိလဲၣ် သးဖုအီၤဒု တဲဒိးဝဲဒၣ်လၢသးလဲၤတဂၤယံၤဘၣ်, သးကဘၣ်လဲၤဒီးသမူသကိး, သနာ်က့သမူသကိးဒု သးဟးဃုတထံၣ်ဘၣ်, သးထံၣ်နၤတဂၤလီၤ. အဃိန့ၣ်ဒုဒီး ညီနုၢ်အီၤဒု သးမ့ၢ်လဲၤတလိၣ်ဂ့ၤတလိၣ်ဂ့ၤဒု သးဟဲကိးနၤလီၤ. အဃိန့ၣ်တဘျီသနာ်က့ဒု သးဟဲကိးနၤယံၤလီၤတဲ, တံကၢ်ဧၢတဲ ပကလဲၤခံဂၤနီၤနီၤ. ဒီးဖဲလီၤဒု မ့မ့ၢ်အတံကၢ်တၢ်တဲတၢ်ပိၢ်န့ၣ်ဒု အတံကၢ်န့ၣ်ဒု အသးပှၢ်ထီၣ်ဖးဒိၣ်ထီၣ်ယံာ်လံ. တဘျီဒု ဖဲလီၤအတံကၢ်န့ၣ်တဲဝဲအီၤန့ၣ် အတံကၢ်တဲအီၤ, ဖိဒိၣ်ဖါကျ့ဒီး, တဖါတံၢ်ဒုသးပှၢ်ထီၣ်ကဲးကဲးလံအဃိန့ၣ်ဒု ပှၢ်ဖါတံၢ်ဒုဟးတကဲဒ်သိးလၢညါလီၤဘၣ်နီၤ. အဃိန့ၣ်ဒု ဖါတံၢ်ကအိၣ်ဘှံးအိၣ်သါကညီၤယံၤလီၤ. သနာ်က့န့ၣ်ခီဒု ဖါတံၢ်ကနၣ်လီၤက့ၤဝဲဒၣ်လၢဖါတံၢ်အဖိခွါနီၤ. တၢ်တဲဖါတံၢ်အဖိခွါတခီဒီး အဝဲမံၤလၢကၠီဂ့ၤနီၤ, ကၠီဂ့ၤ ကၠီဂ့ၤမး ပှၤကိးဒၣ်. ဒီးဖဲလီၤဒုဒီး မ့မ့ၢ်ဖါကျ့ဒီတခီဒုဒီး အဝဲတဲဒၣ်န့ၣ် အတဲဒၣ်, ဖါတံၢ်ဧၢတဲ, နနၢ်လီၤလၢနဖိခွါဒု နဒၣ်ဒုဘၣ်ကကဲထီၣ်ဧါတဲ. ဘၣ်မနုၤအဃိလဲၣ်န့ၣ် ခဲကဒီးသးလဲၤလၢပှၢ်ပူၤလီၤဒု နဖိခွါမ့ၢ်တကနၣ်သးကလုၢ်ဘၣ်ဒု ကကဲအီၤတၢ်ကီတၢ်ခဲဒီးတမံၤမံၤဒီး အဃိန့ၣ်ဒုဒီး အဖါတံၢ်တဲ, လဲၤနကစၢ်မးနၤ. ပှၢ်ဖဲလီၤဒုဒီး မ့မ့ၢ်ဖါတံၢ်ကၠီကၢ်တခီဒီး အဝဲတဲဝဲဒၣ်န့ၣ်, အတဲဒၣ်ဖိဒိၣ်ဧၢ တဲဝဲ, ဒီးသးတလဲၤဘၣ်တဲဝဲ, သးကနၣ်လီၤလၢသးဖိခွါ, သးဖိခွါသးကတဲနၢ်ပၢၢ်အီၤတဲဝဲ, သနာ်က့တလိၣ်တၢ်နီတမံၤမံၤဘၣ်. ဒီးဖဲလီၤဒုဒီး အဝဲကိးဝဲဒၣ်အဖိခွါဃ့လီၤနၤ, ကိးဒၣ်အဖိခွါကၠီဂ့ၤ, ဝ့ၢ်ဖိခွါ, ပှၢ်ဖဲလီၤဒုးအဖိခွါကိးဆၢဝဲဒၣ်ဟၢ, တဲဒၣ်ဟဲဂီၤလၢကၠိဝဲဖိခွါ, ပှၢ်ဖဲလီၤဒုးအဖိခွါဟဲယံာ်လံနၤ, အဖိခွါဟဲဂီၤလီၤ အဖိခွါဟဲဆ့ၣ်နီၤလီၤဒုး ဖဲလီၤဒုးအဝဲတဲဒၣ်ဖိခွါန့ၣ် တဲဒၣ်ဖိခွါဧၢတဲဝဲ, အံၤဒုဒီးနကၠီတဂၤဒုးကလဲၤဝဲဒၣ်လၢပှၢ်လၢ်ကျါနၤ, သနာ်က့န့ၣ်ဒုဒီး အဝဲဟဲကွဲဒၣ်ပၢ်ဒီး ပၢ်ဒုးလဲၤတကဲလၢၤဘၣ်, ပၢ်ကနၣ်လီၤက့ၤလၢနၤလီၤ, အဃိန့ၣ်ဒုဒီး နကလဲၤပိာ်နကၠီတဂၤခံထံၣ်နီၤ. တဘျီဒုးဖဲလီၤဒုးအဖိခွါကၠီဂ့ၤတခီဒီး အဝဲတဲဒၣ် အတဲဒၣ်ပၢ်ဧၢတဲ, နမ့ၢ်မၢသးလဲၤဒုး သးလဲၤဝဲသုတဲဝဲ, သးဘၣ်သးလဲၤတကဲလီၤလံတဲ, ဒုးညါခါန့ၣ် သုလဲၤန့ၣ် ပှၢ်သးဘၣ်သးလဲၤတကဲကီလီၤဘၣ်တဲ, သနာ်က့သးလဲၤပိာ်သုခံသုတအဲၣ်ဒီး သနာ်က့ခဲခါဒုဒီး နမၢလၢသးလဲၤအဃိန့ၣ် အသးသးခုဝဲသုတဲ, အတဲဒၣ်ကၠီဧၢတဲ သးကလဲၤနီၤတဲ, လီၤဒီးကွၢ်ဒီးပၢ်မဲာ်တဲ ပၢ်တဲ, အတဲနဘၣ်ပျဲလဲၤသးနီၢ်ကီၢ်နီၤ. တဘျီဒီးဖဲလီၤဒုဒီး ပၢ်တခီဒီးအတၢ်တဲအီၤယံာ်လီၤနၤ, သးကပျဲလဲၤနၤ, သနာ်က့န့ၣ်ဒုဒီး တချုးလၢနလဲၤန့ၣ်ဒုဒီး ပၢ်ကမၢလီၤထွဲနၤ, နကၠီမ့ၢ်တဲနၤတမံၤတမံၤဂ့ၤန့ၣ်ဒုဒီး နကဘၣ်ဒိကနၣ်ကလုၢ်ကထါလီၤ. ဘၣ်မနုၤအဃိလဲၣ် တၢ်လၢခ့ဒိၣ်ပှၢ်ယီၤပူၤန့ၣ် တၢ်လ့ပစီဒုးဟဲအါမး, တကးဒံးဘၣ်န့ၣ်ဒု တၢ်ပှၢ်ဒိၣ်ပှၢ်ယီၤန့ၣ်ဒုဒီး အဝဲဒု အၢသီအဃိန့ၣ် တၢ်ဝံတၢ်နါဒီးအိၣ်ယံာ်လီၤ, ဒီးတၢ်လိၣ်ကဲထီၣ်သးဒုအကလုာ်ကလုာ်လီၤ. အဃိန့ၣ် ကၠီဖါကျ့ဒီမ့ၢ်တဲနၤန့ၣ် ဒိကနၣ်အီၤ တဘျီခးပတာ်တၢ်သိၣ်တၢ်သီတဂ့ၤနီၤ. တဘျီဒီးဖဲလီၤဒုဒီး အဝဲတဲဝဲဒၣ် အပၢ်န့ၣ်တဲဒၣ်ပၢ်ဧၢတဲ ဂ့ၤလံတဲဝဲ, ဒီးသးကပိာ်ခံဒီးသးကကနၣ်တၢ်တဲယံာ်လီၤနီၤ, ဒီးသးတနာ်က့ယံာ်ဘၣ်နီၤ, သးကနၣ်လိၤလီၤနီၤ. တဘျီဒုဒီး ဖဲလီၤဒုဒီး အဝဲအၢၣ်လီၤအပၢ်ဝံၤလီၤဒု ဖဲလီၤဒုဒီး အဝဲသံကွၢ်ဒီး ဖါကျဲဒီးန့ၣ် တဲဒၣ်ကၠီဖါကျဲဒီး တဲဝဲ ဘၣ်လဲၤစံးလဲၣ်နီၤ. ပှၢ်ဖဲလီၤဒုဒီး မ့မ့ၢ်ဖါကျဲဒီးတခီဒီး အတၢ်တဲအီၤလီၤ ပုၢ်ဒဲကၠီဂ့ၤ, ခဲမုၢ်ဆ့ၣ်ဒီး ပကစးထီၣ်တၢ်ဖံးတၢ်မၤလၢပကလဲၤဝဲဒၣ်ပှၢ်ပူၤန့ၣ်သုနီၤ. သနာ်က့န့ၣ်တခီဒုဒီး နမ့ၢ်လဲၤဒု နဘၣ်ကနၣ်ကၠီကလုၢ်နီၤ တဲ. ဘၣ်မနုၤအဃိလဲၣ် နမ့ၢ်တကနၣ်ကၠီကလုၢ်ဘၣ် တၢ်ကီတၢ်ခဲမ့ၢ်တုၤအီၤနၤဒု ကၠီဒု ပြဲးကူၣ်နၤပြဲးစၢၤနၤတသ့ယဲၢ်ဘၣ်တဲ. ခီဖျိလၢပှၢ်လၢ်ကျါဘၣ်အဃိန့ၣ်ဒုဒီး ကၠီမ့ၢ်တဲန့ၣ်ကနၣ် ပိာ်ကၠီခံန့ၣ်. ပှၢ်ဖဲလီၤဒုဒီး အဝဲတဲဒၣ်တၢ်ကၠီဂ့ၤတခီဒီး အဝဲဒုဘၣ်သးလဲၤဝဲတကဲလီၤယလံဒီးဒုန့ၣ်, တဲဒၣ်အတၢ်ကနၣ်လီၤတဲကၠီ တလိၣ်ကိၢ်ဘၣ်နၤ. တဘျီဒုဒီး ဖဲလီၤဒုဒီး မ့မ့ၢ်ဖါကျဲဒီတခီဒီး အဝဲတဲဒၣ်ကၠီဂ့ၤန့ၣ် တဲဒၣ်ပုၢ်ဒ့ အံၤဒုဒီး မ့ၢ်ယဲတဟါဒီး ကတဲာ်ကတီၤထီၣ်နသးတကးဒံးဘၣ်န့ၣ်ဒုဒီး တၢ်လၢအလိၣ်လိၣ်သ့ၣ်တဖၣ်န့ၣ် ပကလဲၤဝံအီၣ်ကၠီ စဲးတမှဲတဲ, ပလဲၤလၢကျဲဒီးကတ့တၢ်ယဲၢ်, ပလဲၤအိၣ်လၢပှၢ်ကျါဒီးကတ့တၢ်ဒီးတသီခံသီယဲၢ်, ပကဘၣ်မၤတုၤလၢပှၢ်ခုၣ်လီၤညါအဃိန့ၣ်ဒု ကတ့တၢ်တစဲးယဲၢ်ယါတဲ. အဃိန့ၣ်ဒီး ပကလဲၤကၠီအီၣ်တၢ်အီၣ်တၢ်အီစဲးတမှဲယဲၢ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ် ကၠီဂ့ၤဝံၤလီၤဒုဒီး ဖဲလီၤဒုဒီး မ့မ့ၢ်ဖါကျဲဒီတခီဒီး အဝဲကွၢ်ဝဲဒၣ်တ့ကၢ်န့ၣ် တဲဒၣ်တ့ကၢ်ဧၢ တဲဝဲ, မ့ၢ်ကဲန့ၣ်တခီဒုဒီး သးကက့ၤဒီးတဘျီဧါတဲ, မုၢ်ဟါလံအဃိန့ၣ် သးဖုခိးကွၢ်လၢ်သးခိၣ်လံအဃိန့ၣ် သးကက့ၤဒီးလီၤနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်ကၠီကၢ်တခီဒီး အဝဲတဲန့ၣ် အါ ဖိဒိၣ်က့ၤအီၣ်က့ၤအီၣ်တဲဝဲ. ဒီးဖဲလီၤဒုဒီး အဝဲကထီၣ်ခံလီၤဒီးက့ၤဝဲန့ၣ် က့ၤက့ၤက့ၤတုၤကဒါဒီးလၢအဖုဟံၣ်တဘျီဒီး ပှၢ် က့ၤကိးဒီးဝဲဒၣ်ဝ့ၢ်ဖု, ဝ့ၢ်ဖု, အဖုကွၢ်ထီၣ်လီၤ ဖုကိးဆၢ တဘျီဒီး ဖဲလီၤဒုဒီး အဝဲဖုတခီဒီးတဲဝဲဒၣ်န့ၣ် အါ အံၤဒုဒီး တၢ်လံၤ နလဲၤဃုနတကိးဘၣ်လံဧါနီၤ. တဘျီဒီး ဖဲလီၤဒုဒီး မ့မ့ၢ်ကၠီကၢ်တခီဒီး ကၠီကၢ်လၢမ့ၢ်ဖါကျဲဒီတခီဒီး အဝဲတဲဝဲဒၣ်န့ၣ် အါ ဖုဧၢ တဲဝဲ, တၢ်လဲၤဃုဘၣ်လံ တဲဝဲ, သနာ်က့ဒီး တၢ်လဲၤဃုဒီးတဘၣ်ဝဲဒၣ်ဖါတံၢ်ကၠီကၢ်ဘၣ်တဲ, ဘၣ်ဒီးဝဲဒၣ်လၢဖါတံၢ်ကၠီကၢ်အဖိခွါတဂၤနီၤ. ဒီးသနာ်က့န့ၣ်ဒုဒီး ဖါတံၢ်ကၠီကၢ်ဖိခွါဒု ကလဲၤပိာ်သးခံနီၤ, အဲၣ်ဒိးလဲၤပိာ်သးခံ, အပၢ်ဒုတၢ်သူၣ်ပှၢ်သးပှၢ်လံအဃိန့ၣ်ဒု တဲဒၣ်တၢ်လဲၤတက့ၢ်လီၤဘၣ်ယါဖုတဲ, အဃိန့ၣ်ဒုဒီး ကပျၢ်လီၤကွံာ်လၢအဖိခွါအဃိန့ၣ်ဒုဒီး ပျၢ်ဒီးပျၢ်လီၤယါတဲဝဲ ဘၣ်နီတမံၤဝဲလဲၣ်နီၤ. တဘျီဒီး ဖဲလီၤဒုဒီး မ့မ့ၢ်အဖုတခီဒီး အတၢ်တဲယလီၤနီၤ, အတဲအဖုလံ, မ့ၢ်ကဲန့ၣ်တခီဒုဒီး ပှၤမ့ၢ်ပျၢ်နၤလၢပှၤဖိခွါတခီဒီး မ့ၢ်အဖိခွါန့ၣ် ကဒိကနၣ်နကလုၢ်ယၤ, ဒီးကလူၤပိာ်ထွဲနတၢ်တဲယၤ. တဘျီဒီး ဖဲလီၤဒုဒီး အဝဲတဲပျးန့ၢ်ဝဲဖုယၤ, အဖုတဲဝဲ သနာ်က့ဒု သးတဲအီၤဒီး အတၢ်တဲမ့ၢ်ဝဲမ့ၢ်, သးကဒိကနၣ်ဝဲ သးကနၣ်လိၤယၤတဲဝဲ, သနာ်က့တခီဒုဒီး မ့ၢ်တနၣ်လိၤဘၣ် မ့ၢ်တဒိကနၣ် သးတၢ်တဲဘၣ်ဒီး သးမၤတဘၣ်ယဲၢ်ဘၣ်တဲ, ဘၣ်မနုၤအဃိလဲၣ် နလဲၤတုၤလၢခ့ဒိၣ်ပှၢ်ယိာ်ပူၤလံဒီး နတဲလိာ်သးဒီး ဘၣ်ကနၣ်လိာ်သးကလုၢ်နီၤ. ဒီးဖဲလီၤဒုဒီး မ့မ့ၢ်အဖုတခီတၢ်တဲအီၤဂ့ၤလံဖုလံ, အဃိန့ၣ်ဒုဒီး ခဲခါဒုဒီး ဖုဒု ကတ့ဘၣ်နၤကျိချံနီၤ. ဒီးဖဲလီၤဒုဒီး အဖုန့ၣ်တ့ဘၣ်န့ၢ်အကျိချံအီၤ မုၢ်နၤတၢ်ခံးသ့ၣ်, အဖုန့ၣ်တ့တ့တ့လီၤဒု ဘၣ်မနုၤလဲၣ် အဖုအီၤဒု တၢ်ကျၢၤတၢ်အူတၢ်ပီဒီး အဖုတ့တခီခီ အူလီၤတခီခီ ဖှၣ်ဖှၣ်ဖှၣ်, ဝဲန့ၣ်ဒု အကျိချံကျါန့ၣ်ဒု မ့ၢ်ဘၣ်တၢ်ဝံတၢ်နါဒီး ဘျးကိးဒုယဲၢ်လီၤနီၤ. သနာ်က့ဒုဒီး ကျိချံတမ့ၢ်ကျိချံကလီကလီယဲၢ်ဘၣ်, ကျိချံလၢကျိချံဂ့ၤကနါယဲၢ်လီၤ. ဒီးဖဲလီၤဒုဒီး မ့မ့ၢ်လၢဖါကျဲဒီတခီဒီး အကစၢ်ကျိချံအိၣ်ယဲၢ်နီၤ. အကစၢ်ကျိချံအီၤဒီး ဒ်သိးဖုကျိချံဘၣ်နၤဧၢ, အကစၢ်ကျိချံအီၤဒီး ကဲဒၣ်ဒ်သိးတၢ်ဝံတၢ်နါဒီး ခးဖဲလဲၣ်ခးခးန့ၣ်ဒီး အဝဲတပိၢ်ဘၣ်. မ့မ့ၢ်အဖုကျိချံဒီး အဖုမၤလီၤတၢ်အိၣ်ဖှၣ်န့ၣ် ဖှၣ်ဖှၣ်ဖှၣ်န့ၣ် ပှၢ် ကယဲၢ်မ့ၢ်တၢ်ဝံတၢ်နါန့ၣ် ဘျးကိးဒုဝဲန့ၣ်ဒု, ဒီးဖဲလီၤဒုဒီး မ့မ့ၢ်အဖုန့ၣ်ဒု တ့တ့န့ၢ်အီၤတၢ်တနၤလီၤဒု ပှၢ်ဝံၤလီၤဒု, ဖဲလီၤဒုအဖုန့ၣ် တဲအိၣ်သကိးဝဲဒၣ်လံၤဖိန့ၣ်နီၤ. တဲအိၣ်သကိးတဲတဲတဲလီၤဒု ဖဲလီၤဒုဒီး မ့မ့ၢ်လၢ အဖုတခီတၢ်တဲဝဲဒၣ်လံၤဖိန့ၣ်နီၤ, တၢ်လံၤဖိတဲဝဲ, အံၤဒုဒီး ခဲမုၢ်ဆ့ၣ်ဒု နကဘၣ်လဲၤဒၣ်အဃိန့ၣ်ဒု နမံဘၣ်တစဲးတဲဝဲ, မံမ့ၢ်ဘျဲတစဲး, ဘၣ်မနုၤအဃိလဲၣ် တၢ်လၢပှၤဟးဝဲဒၣ်လၢခ့ဒိၣ်ပှၢ်ယီၢ်ပူၤန့ၣ်ဒု ပှၤဘၣ်ခိးခးဒၣ် ပှၤဘၣ်ကိးမံကိးဂဲၤယ့ၣ်, အဃိန့ၣ်ဒုဒီး ခဲဂၢကဲထီၣ်သး နမံတဘျဲနဂဲၤတဘျဲ နဂံၢ်နဘါကစၢ်ဒီး ခဲဂၢဒီး နထံၣ်တၢ်အၢတၢ်သီတၢ်ဝံတၢ်နါဒီး ခဲဂၢနကဆိကမိၣ်ဒီးလၢတၢ်နီၢ်ကီၢ်ဒီး အဃိန့ၣ် မံမ့ၢ်ဘျဲတစဲး မံပာ်န့ၣ်ဘျဲဘျဲ, ဒီးဖုကဂဲၤထၢၣ်ဖီယူၤဒၣ်ဝဲနတၢ်ကိၢ်တဂ့ၤ, ပှၢ်ဖဲလီၤဒုဒီး အဖုဒုအဲၣ်အီၤတလါယဲၢ်လီၤနၤဧၢ, ဒီးဖဲလီၤဒုဒီး အဖုတဲအီၤလီၤဒုဒီး ဖဲလီၤဒုဒီး ဖုလံၤခံဂၤလီၤဒီး မံဒီးယဲၢ်လီၤနၤ. ပှၢ်မံမံမံလီၤဒု ဖဲလီၤဒုဒီး တုၤမ့ၢ်လၢမုၢ်တဝါလါတဝါတၢ်အဖုအီၤဒီး တၢ်တဲဒၣ်ပိၢ်န့ၣ် အဖုဂ့ၤထီၣ်ဂီၤတလၢ်နၤဧၢ, အတၢ်န့ၣ်လၢ 3 နၣ်ရံၣ် 4 နၣ်ရံၣ်န့ၣ် အဖုန့ၣ်ဘၣ်ဒီးနီၢ်သးဂ့ၤထီၣ်လံ ဖီတၢ်ကျိကျိကျါကျါလံနၤဧၢ. ဒီးဖဲလီၤဒုးဒီး အဖုဖီတၢ်လီၤဒုး ပှၤကပၢၤသီၣ်ဆီတိၢ်သီၣ် သ့ၣ်မုၢ်သီၣ်ဝဲန့ၣ် ဘျီန့ၣ်ဒီး ဖဲလီၤဒုးဒီး အဝဲ တုၤမ့ၢ်လၢအဝဲဖုဖီတၢ်ဝံၤတဘျီ ဖဲလီၤဒုးဒီး အဝဲကိးကဒါအလံၤဖိန့ၣ်, လံၤဖိ လံၤဖိ, ဂ့ၤထီၣ်အီၤတဲ, မုၢ်ဘူးထီၣ်ကဝါလံတဲဝဲ, အဃိန့ၣ်ဒီး အီၣ်မ့ၤအီထံ, တဘျီဒီး ဖဲလီၤဒုးဒီး လံၤဖိသနာ်က့န့ၣ် အတၢ်န့ၣ်ခိၣ်ဖှံခံဖှံလီၤ, ဖှံလီၤ, ဘၣ်မနုၤအဃိလဲၣ် အဖုကိးဂ့ၤထီၣ်န့ၣ် ဂ့ၤထီၣ်ယလီၤနၤဧၢ. တဘျီန့ၣ်ဒုး ဂ့ၤထီၣ်လီၤဒုး ဖဲလီၤဒုး အဝဲဂ့ၤထီၣ်ပျၢ်မဲာ်ပျၢ်နါန့ၣ်, တၢ်တဲအပိၢ်န့ၣ် မ့မ့ၢ်လၢ ဖးကျဲဒီး တမ့ၢ်ပှၤကၢၣ်သံကျိသံတဂၤယဲဘၣ်, ကမ့ၢ်ပှၤခုသံစါသံတဂၤယလီၤနၤ. ဘၣ်မနုၤအဃိလဲၣ် တၢ်လၢအဖုကိးဂ့ၤထီၣ်ဘၣ်န့ၣ် ဂ့ၤထီၣ်မးရီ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  ပှၤ လၢနံၤလဲၤအ့ၣ်လၢတၢ်သူၣ်ဝံၣ်သးဆၢယလီၤ, တၢ်တဲအပိၢ်န့ၣ် သူၣ်ဖှံသးဖှံဒီးဖှံဃီလီၤနၤ. ဒီးဖဲလီၤဒုး ဖးကျဲဒီးဒုး ပျၢ်မဲာ်ပျၢ်နါဝံၤဒီးတဘျီဒုး ဖဲလီၤဒုးဒီး အဖုဒုးတဲဝဲအီၤန့ၣ်နီၤ, အဖုတၢ်အံၤဒုး တၢ်လံၤဖိ အီၣ်မ့ၤအီထံဝံၤလၢဖုကၢ်ဝဲန့ၣ် ထိၣ်ဃ့ဆီဃ့ဖုကဒိးအကွၢ်, ဒီးဖုက မၤကွၢ်ယါနီၤ. ဘၣ်မနုၤအဃိလဲၣ်န့ၣ် မ့ၢ်နလဲၤတၢ်လီၢ်တခါဒီး မ့ၢ်နမၤကန့ၢ်ဧါ, မ့တမ့ၢ်ဘၣ်တခီဒုးဒီး မ့ၢ်နဂံၢ်ဆူၣ်န့ၣ် အီၣ်မ့ၢ်အဂံၢ်ဆူၣ်နၤလဲၣ်. အဃိန့ၣ် ဖုကဒိးကွၢ် ဖုကဟီကွၢ်ထံၣ်နၤ. ဒီးဖဲလီၤဒုးဒီး ဒီဖုလံၤခံဂၤန့ၣ် ဝဲအီၣ်ဝဲဒၣ်မ့ၤန့ၣ်နီၤ, အီၣ်ဝဲဒၣ်မ့ၤဝံၤတဘျီဒုး ဖဲလီၤဒုးဒီး မ့မ့ၢ်လၢအဖုတခီဒုး အီၣ်မ့ၤအီထံဝံၤလီၤ တၢ်အဖုဒုးသးပှၢ်ဖးဒိၣ်လံ. တၢ်တဲအပိၢ်န့ၣ် အဖုတဂၤန့ၣ် ကအိၣ်လၢ 80 90 ဘိ 100 လံနီၤ. ဒီးဖဲလီၤဒုးဒီး သးပှၢ်ဒုးပှၢ်သနာ်က့န့ၣ်ဒုး ပှၢ် အတၢ်န့ၣ်ဒုး ဆးလံကံတယ့ၢ်လီၤနီၤ. ပှၤသးပှၢ်ညါမ့ၢ်အိၣ်သးပှၢ်သနာ်က့န့ၣ် ပ့ၢ်တလ့ၣ်လီၤ, ဆးလံကံလီၤ, ကျၢၤတ့တ့လီၤဒၣ်န့ၣ်. တဘျီန့ၣ် ဖဲလီၤဒုးဒီး အဝဲအီၣ်မ့ၤအီထံဝံၤလီၤဒုး ဖဲလီၤဒုး အဝဲဟံးထီၣ်ဝဲဒၣ်သွဲၣ်လးသ့ၣ်ဘၣ်က့န့ၣ်နၤဧၢ, ကၢ်ဝဲဒွးဝဲလံတဘျီန့ၣ် အဝဲကွၢ်ဖဲဆီဃံန့ၣ်နၤဧၢ. ပှၢ်ဖဲလီၤဒုး အဝဲမၤကျီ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 လီၤဒုး တဘျီန့ၣ်ဒုး ဖဲလီၤဒုး ပှၢ် ဒွးကွၢ်ဝဲကၢ်ကွၢ်ဝဲလီၤဒုး ဖဲလီၤဒုး အဝဲကွၢ်ဝဲဒၣ်ဆီဃံန့ၣ် အတၢ်န့ၣ်ဂ့ၤခဲလၢာ်လီၤနီၤ. ဂ့ၤခဲလၢာ်တဘျီဒုး ဖဲလီၤဒုးဒီး အဝဲကွၢ်ဒၣ်လံၤဖိန့ၣ် အါလံၤဖိဒီး တၢ်ကိၢ်တၢ်ဂီၤတအိၣ်ဘၣ်တဲဝဲ, ဖုဒွးဖုကၢ်ဝဲန့ၣ်နၤဒုး ဖုလီၤနၤဆီဃံဒုးကနၤလီၤတဲဝဲ. ဘၣ်မနုၤအဃိလဲၣ် အံၤဒုးဒီး နလဲၤပှၢ်တပှၢ်ဒုး နနၢၤအီၤသ့လီၤ. အဃိန့ၣ်တလိၣ်သူၣ်ကိၢ်သးဂီၤဘၣ်. ဒီးနလဲၤတုၤလၢပှၢ်ဖးဒိၣ်တပှၢ်ဒုးဒီး နတလိၣ်သးပ့ၤနီၣ်ဖုတၢ်အူတၢ်ပီလၢဖုဟ့ၣ်နၤသ့ၣ်တဖၣ်န့ၣ်တဂ့ၤနီၤ. ဒီးတလိၣ်သးပ့ၤနီၣ်လၢ တလိၣ်မံခ့မံသပ့ၤဘၣ်. ဒီးတကးဒံးဘၣ်န့ၣ်ဒုးဒီး တၢ်အူတၢ်ပီလၢဖုဟ့ၣ်နၤသ့ၣ်တဖၣ်ဒုးသ့ၣ်နီၣ်ထီဘိနီၤ. ပှၢ်ဖဲလီၤဒုးဒီး အဖုသနာ်က့န့ၣ်တခီဒုးဒီး အဝဲဒုး ဘၣ်တၢ်တဲအပိၢ်န့ၣ် သးပှၢ်သနာ်က့ဖျဲးန့ၢ်တဲန့ၢ်က့နၤဧၢ. တကးဒံးဘၣ်န့ၣ်ဒုးဒီး အဝဲဒုး တဲသိၣ်တီဝဲဒၣ်အလံၤန့ၣ် ပှၢ်ဖဲလီၤဒုးဒီး အဝဲတဲဒၣ်အလံၤဖိန့ၣ် တဲအလံၤဖိတဲဝဲ အံၤဒုးဒီး ဖုဒုးအဲၣ်ဒိးလဲၤပိာ်နခံယဲ သနာ်က့ဒုး ဖုဒုးမ့ၢ်တထံၣ်အီၤတၢ်အါဘၣ်တဲ. တကးဒံးဘၣ်န့ၣ် ဖုဒုးသးပှၢ်လံအဃိန့ၣ် ဖုလဲၤဒီးဖုလဲၤတပ့ၤဘၣ်. သနာ်က့တခီဒုး နလဲၤနသကိးအဃိန့ၣ်ဒုးဒီး ဖုဒုးသးဆူၣ်ပိာ်နခံလံနီၤ. အဃိန့ၣ်ဒုးဒီး တလိၣ်သူၣ်ဆံးသးဆံးဘၣ် လဲၤတကၢ်ခီ ဒီးတကးဒံးဘၣ်န့ၣ်ဒုးဒီး ဒ်သိးဖုမၢလီၤနၤန့ၣ်ယါနီၤ သးပ့ၤနီၣ်ဖုတၢ်အူတဂ့ၤနီၤ. ဒီးဖဲလီၤဒုးဒီးဖု တဲလီၤဝဲဒၣ် ဖးကျ့ဒီန့ၣ်နီၤ, တဲလီၤဝဲဖးကျ့ဒီဝံၤလီၤဒီး ဖးကျ့ဒီတၢ်တဲဝဲန့ၣ် အဖုတကိၢ်တဂ့ၤ, ဒီးအံၤဒီးဖုလံၤကလဲၤမၤလၢကနၤလီၤနီၤ. တဘျီဒီးဖဲလီၤဒုးဒီး အဝဲတဲဒၣ်လံၤဖိန့ၣ် လံၤဖိတဲ ဘိၣ်ထီၣ်ကတီၤထီၣ်ဘၣ်, နတၢ်အီၣ်တၢ်အီဘုဘ့ၣ်ဃးသးကပၢၤနီၣ်ဒိတဲဝဲ. ဘၣ်မနုၤအဃိလဲၣ် နလဲၤလၢကျဲနကဘၣ်မံဘၣ်ဂဲၤအိၣ်ဒံးက့ နလဲၤလၢပှၢ်ပူၤဒီး နကဘၣ်မံဘၣ်ဂဲၤဒံးတဲ. အဃိနကဘၣ်အီၣ်ဘၣ်အီဒံး အဃိန့ၣ်ကတီၤထီၣ်ပာ် နတၢ်အီၣ်တၢ်အီတကဲတမှဲ ကပၢၤနီၣ်ဒိဒီး သးပ့ၤနီၣ်လဲၤဝံတဂ့ၤနီၤတဲဝဲ. သးပ့ၤနီၣ်လဲၤဝံကပၢၤနီၣ်ဒိ နအီၣ်ဘၣ်မံၤဘၣ် ဖုလံၤဧၢ. ပှၢ်ဖဲလီၤဒုးဒီး မ့မ့ၢ်အလံၤဖိသနာ်က့တခီဒုးဒီး အဝဲဘိၣ်ထီၣ်ဝဲကပၢၤကျ့ကျ့ကျီကျီန့ၣ်သုနီၤ လီၤဟၢဘၢၣ်ဟုသး လီၤမူဂ့ၤတၢ်မၤရဲ ပှၢ်ဖဲလီၤဒုးဒီး အဝဲဒုးဘိၣ်ထီၣ်ဝဲဝံၤတဘျီဒုး အတၢ်န့ၣ်ဒုး မ့မ့ၢ်လၢ ဖးကျ့ဒီတခီဒုး ဘိၣ်ထီၣ်ဝံၤလီၤအိၣ်ဃဲနီၤ အိၣ်ဃဲလီၤဒုး ဖဲလီၤဒုးဒီး အတၢ်န့ၣ်အိၣ်ခိးဝဲဒၣ် ကၠီဂ့ၤန့ၣ်သု ဘၣ်မနုၤအဃိလဲၣ် အဖးတံၢ်ကၢ်အဖိခွါကၠီဂ့ၤခဲအိၣ်ကၠိဒီး ဒီးဖဲလီၤဒုး အိၣ်ခိးအိၣ်ခိးခိး မုၢ်ဝါထီၣ်ဖးဒိၣ်ထီၣ်လံနၤတဘျီဒုး မုၢ်ဝါလၢထံၣ်လီၤခီၣ်ထံးန့ၣ်နၤ တဘျီဒုး ကၠီဂ့ၤဟဲကိးဝဲဒၣ်လံ ဝ့ၢ်ကၠီဖးကျ့ဒီ ဝ့ၢ်ကၠီဖးကျ့ဒီ ပှၢ်ဖဲလီၤဖးကျ့ဒီနၢ်ဟူလီၤဖးကျ့ဒီကီၢ်ဆၢ ဟၢ ဝ့ၢ်ပုၢ်ဒ့ ဟဲဟဲဟဲ ထီၣ်ဆိလၢဟံၣ်ပူၤအံၤတဲ ပှၢ်ဖဲလီၤဒုဒီး မ့မ့ၢ်ကၠီဂ့ၤတခီဒု လဲၤထီၣ်ဝဲဒၣ်လၢ ဖးကျဲဒီဟံၣ်ပူၤန့ၣ်, လဲၤထီၣ်လီၤဒုဒီး ဖဲလီၤဒုဒီး မ့မ့ၢ်ဖးကျဲဒီတခီဒု အဝဲတဲလီၤဝဲဒၣ် ကၠီဂ့ၤန့ၣ်, ကၠီဂ့ၤလဲၤထီၣ်တုၤလီၤ တဲဒၣ်ပုၢ်ဒ့ အံၤဒုဒီး နလဲၤပိာ်ကၠီခံဒု ကၠီမ့ၢ်တဲနကနၣ်နီၤ တဲဝဲ, နမ့ၢ်တကနၣ်ဘၣ်ဒု ကၠီဒု နမ့ၢ်လီၤဘၣ်တၢ်ကီတၢ်ခဲဒု ကၠီမၤစၢၤနၤအဂုၤအဂၤတဘၣ်လီၤယဘၣ် တဲဝဲ, ဘၣ်မနုၤလဲၣ် ပှၢ်ဒိၣ်ပှၢ်ယီၤအပူၤအဃိန့ၣ်ဒု နပၢ်ဒု လဲၤခီဖျိဘၣ်ဒု နပၢ်ကသ့ၣ်ညါဝဲလီၤ. အဃိန့ၣ် နတလဲၤခီဖျိဒံးဘၣ်အဃိန့ၣ်ဒုဒီး ကၠီမ့ၢ်တဲန့ၣ်ကနၣ်အီၤနီၤ. ဒီးဖဲလီၤဒုဒီး အဝဲအၢၣ်လီၤဝဲဒၣ်ဖးကျဲဒီယလီၤ. တဲဒၣ်ကၠီဖးကျဲဒီကိၢ်တဂ့ၤတဲ, တၢ်အၢၣ်လီၤနၤတဲ, တၢ်ကမၤနၢ်လိၤလီၤတဲ, တၢ်ကဒိကနၣ်နကလုၢ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢ တၢ်တဲဝဲဒၣ်အဖုဝၣ်ဘျီတခီဒီး အဝဲတဲဝဲဒၣ်န့ၣ်နီၤ, တဲဒၣ်တၢ်လံၤဖိ, အံၤဒုဒီး နကၠီမ့ၢ်တဲဒိကနၣ်အီၤနီၤ. ပှၢ်အဝဲမၢလီၤထွဲကၠီဂ့ၤဒု ကကးမၠိယလီၤနီၤ. ဒီးကၠီဂ့ၤသနာ်က့ဒုဒီး အဝဲတဲဝဲဒၣ်န့ၣ်နီၤ, တၢ်ကနၣ်လီၤတဲဝဲ. တဘျီဒီး ဖဲလီၤဒုဒီး အဝဲဒၣ်မုၢ်ဝါဒိၣ်ထီၣ်တဘျီဒု ခံဂၤန့ၣ်ဒု ပိာ်သးခံဒီးလဲၤလံတဘျီဒု လဲၤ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 ခီလီၤဝဲဒၣ်ပှၢ်ဒု တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်န့ၣ်န့ၣ်, လဲၤလဲၤလဲၤခီလီၤဆိဝဲဒၣ်ပှၢ်တၢၢ်တၢၢ်တဘ့ၣ်န့ၣ်ဒု ပှၢ်ဒ်သိးတၢ်လ့ပစီန့ၣ်သုနီၤ. သနာ်က့န့ၣ်ဒုဒီး တၢ်အဝဲသ့ၣ်ထီၣ်မံဝဲဒၣ်လၢသ့ၣ်ခံအဃိန့ၣ်ဒု ပှၢ်တၢ်လ့ပစီဒု ကလုာ်ကလုာ်ယလီၤနီၤ. အဝဲလဲၤလၢကျဲန့ၣ် ဘၣ်မနုၤအဃိတၢ်လ့ပစီလဲၣ်န့ၣ် တၢ်မၤအီၤဒ်သိးအဝဲတလဲၤတုၤဆူဝဲဒၣ်လၢ လ့မံၤပှၢ်တပှၢ်န့ၣ်ဘၣ်န့ၣ်သုနီၤ. ဘၣ်မနုၤအဃိလဲၣ်န့ၣ် အဝဲဒု ဒ်သိးတၢ်လ့ပစီအဃိန့ၣ်ဒုဒီး တၢ်မုၢ်လၢ်ဝဲဒၣ်လၢ ဖးကျဲဒီလီၤအသကိးန့ၣ်ဒု ကဟဲက့ၤကဒါလၢသဝီပူၤန့ၣ်သု, သုတလဲၤလီၤလၢလ့မံၤပှၢ်တပှၢ်န့ၣ်တဂ့ၤန့ၣ်, ပှၢ်တၢ်ဟဲလ့ပစီ တၢ်ဟဲနံၣ်ယၤခံခံခံ ခံခံခံန့ၣ် တကးဒံးဘၣ်န့ၣ်ဒုဒီး ပှၢ် အတၢ်န့ၣ်ဟးမံဝဲဒၣ်လၢပှၢ်ပူၤတခီဒုဒီး ဟးမံဝဲလဲၤဝဲတုၤဝဲတနၤဒီး ဟးထီၣ်မံဝဲသ့ၣ်ထူၣ်ထူၣ်ခိၣ်ဒီး ပှၢ်ဟးထီၣ်မံသ့ၣ်ထူၣ်ခိၣ်ဒီး တဘျီဒုဒီး အဝဲမံမံလီၤဒီး တၢ်တမ့ၢ်ပှၢ်ဒိၣ်ပှၢ်ယီၤဒံးက့ဘၣ်ယဲန့ၣ်လီၤဒုဒီး မ့မ့ၢ်ဖးကျဲဒီတပျံၤအါဒိၣ်ဒိၣ်ယဘၣ်နီၤ. ဒီးဖဲလီၤဒုဒီး ပှၢ်အဝဲနၢ်ဟူဝဲဒီး ပှၤဟဲတဲဒၣ်ပှၤမုၣ်ကနီၤဖိနံၤသီၣ်နၤ ဒ်သိးတၢ်လ့ပစီန့ၣ် ဒီးတကးဒံးဘၣ်န့ၣ်ဒုဒီး အဝဲဒု လဲၤမံဝဲပှၢ်တပှၢ်ဒီး ဒီးတၢ်ဟဲနံၤသီၣ်တၢ်ဟဲတဲဒၣ် ပှၢ် အပှၢ်အပှၢ်လီၤဒု ဖဲလီၤဒုဒီး အဝဲဒု တၢ်တပှၢ်န့ၣ်ဒုဒီး တၢ်ဟဲတဲအီၤန့ၣ်နၤ တၢ်ဟဲတဲအါ ဖးကျဲဒီ က့ၤက့ၤကဒါလီၢ်ခံန့ၣ် သုတလိၣ်လဲၤလၢပှၢ်တပှၢ်န့ၣ်တဂ့ၤနၤ. ပှၢ်ဖဲလီၤဒုဒီး အဝဲဒု နၢ်ဟူဝဲဒၣ်နၤဧၢ, နၢ်ဟူသနာ်က့န့ၣ် ဖးကျဲဒီတကးဘၣ် ဖးကျဲဒီတခဲဃုာ်ဘၣ်, ဖးကျဲဒီတကနၣ်ဃုာ်ဘၣ်န့ၣ်သုနီၤ. တဘျီဒုဒီး ဖးကျဲဒီဒု တၢ်မုၢ်လၢ်လၢကဘၣ်လဲၤဒၣ်လ့တပှၢ်န့ၣ်တပှၢ်န့ၣ်ဒီး ကဘၣ်လဲၤလ့မံၤပှၢ်ဒီး ကလဲၤမၤခုၣ်လီၤက့ၤလ့မံၤပှၢ်ဒီး လဲၤတၢ်ဘၢၣ်စၢၤဒု ပှၤဟဲတဲ ပှၤဟဲလ့ပစီ ပှၤမၢဝီက့ၤအီၤသနာ်က့ ဖးကျဲဒီ တကနၣ်ဃုာ်ဘၣ်တကးဘၣ် မုၢ်ဝါန့ၣ် ဖးကျဲဒီ အီၣ်မ့ၤအီထံဝဲ ဖးကျဲဒီပိာ်ထီၣ်ကျဲန့ၣ် လဲၤထီၣ်လၢ ပှၢ်တပှၢ်န့ၣ်လီၤနီၤ. လဲၤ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 လီၤဒီး ပှၢ်တၢ်တနံၤန့ၣ်ဒု လဲၤဝဲဒီနံၤနၤဧၢ, လဲၤဒီနံၤဘၣ်န့ၣ် ပှၢ်တုၤလီၤညီလၢ မုၢ်ဟါလီၤန့ၣ်နီၤ. တုၤလီၤမုၢ်ဟါလီၤလီၤ တုၤလီၤဝဲဖဲ လ့မံၤပှၢ်တပှၢ်န့ၣ်အပူၤန့ၣ်, ပှၢ်လဲၤနုာ်လီၤတုၤလ့မံၤပှၢ်လီၤဒီး ဖဲလီၤဒီး တၢ်မုၢ်ခံးအီၤန့ၣ်အဘျီဒီး အဝဲတဲဝဲဒၣ် အပုၢ်ဒ့ကၠီဂ့ၤန့ၣ် တဲအပုၢ်ဒ့တဲဝဲ, အံၤဒုးပကဘၣ်တ့ထီၣ်ပလီၢ်ပကျဲလၢသ့ၣ်ခံတစဲးလီၤတဲ, ပမ့ၢ်တတ့ထီၣ်ဘၣ်ဒီး တကဲထီၣ်ဘၣ်တဲ, အဃိန့ၣ်ဒုး ပကဘၣ်တ့ထီၣ်န့ၣ်စဲးတမှဲၤတဲ, ပကဘၣ်ထီၣ်မံသ့ၣ်ခံလီၤနီၤ. တဘျီဒီး ဖဲလီၤခံဂၤန့ၣ်ဒုး တ့ထီၣ်န့ၢ်ဝဲဒၣ်လီၢ်ကျဲလီၤဒီး ဘျီဒီးမုၢ်ဟါလီၤဒီး အဝဲထီၣ်မံဝဲဒၣ်လၢသ့ၣ်ခံန့ၣ်နီၤ. ပှၢ် ထီၣ်မံဝဲဒၣ်သ့ၣ်ခံလီၤဒီး အဝဲဆိကမိၣ်ဝဲဒၣ်ကမံဝဲဒၣ် အ့စ့စ့န့ၣ်သုနီၤ. ဒီးဖဲလီၤဒီး အဝဲသ့ၣ်တီၢ်လီၤကမံဒီး ပှၢ်တၢ်န့ၣ်ဒုးလၢမုၢ်ဟါယီၤဒီး မုၢ်ဟါယီၤလီၤဒီး ဖဲလီၤဒီး ပှၢ်အဝဲထံၣ်ဝဲလၢခ့ကံၣ်ပိၢ်တဒု ဟဲစးတရံးဝဲဒၣ်သ့ၣ်ထူၣ်န့ၣ်, ဟဲစးတရံးသ့ၣ်ထူၣ်ခီ ကိးပယၤ ကံကူ ကံကူ ခ့ကံၣ်ပိၢ်တဒုန့ၣ် ကိးခီခီ စးတရံးပှၤသ့ၣ်ထူၣ်တခီခီ ဟးကိးကိးပယၤ ကံကူ ကံကူ ပှၢ်ဖဲကံကူကံကူယံာ်လီၤ ပှၢ်လုၢ်န့ၣ်တဂၤဒီး လၢအကၠီဂ့ၤတဂၤတခီဒီး အဝဲနၢ်ဟူအါ ခ့ကံၣ်ပိၢ်တဒုကိးထၢသံ တၢ်ဒုး မ့ၢ်ယုၢ်ဝဲလဲၣ်နီၤ. တဘျီဒီး ဒ်သိးအဝဲမံဝဲတချုးဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲတကိးမံလံၤကိးမံလီၤနီၤ တဘျီဘျီဘၣ်ယဲလီၤဒီး အဝဲမၤသး ကိးမံဝဲဒၣ်တတဘျီယဲလီၤဒီး ဒ်သိးလၢအဂီၢ်န့ၣ်ဒီး ကဲထီၣ်ဒိၣ်ဒိၣ်တက့ၢ်ဘၣ်နၤဧၢ. ဒီးဖဲလီၤဒီး အဝဲတဲဝဲဒၣ် အကၠီဖးကျဲဒီန့ၣ် တဲဒၣ် ဝံကၠီဖးကျဲဒီတဲ ပှၢ်ဒီးခ့ကံၣ်ပိၢ်တဒုဒီး စးတရံးသ့ၣ်ထူၣ်တလဲၤတက့ၤနီတလိၣ်လိၣ်ဘၣ် သ့ၣ်ခီၣ်ထံးန့ၣ် ကံကူကံကူလဲၤလိာ်တဲ နယါဒီးတထံၣ်မီၢ်နၤကၠီ, ပှၤဖဲလီၤဒုဒီး မ့မ့ၢ်လၢ ကၠီဖးကျဲဒီတခီဒီး အဝဲတဲဒၣ်ပုၢ်ဒ့, အပုၢ်ဒ့, ခိးကနၣ်ဆိတဲ, ဘၣ်သ့ၣ်တရ့ဖိဒီး ကဟးဃၣ်ဃၢၤအါသနီၤ, ဒီးဖဲလီၤဒုဒီး အဝဲဒီး မ့မ့ၢ်လၢ ဖးကျဲဒီတခီဒီး အဝဲခိးဝဲယလီၤနၤ, ခိးခိးခိးလီၤဒီး ပှၤတၢ်န့ၣ် ကံၣ်ကူကံၣ်ကူဖဲသ့ၣ်ထူၣ်ခီၣ်ထံးန့ၣ် တရ့ဒီးသ့ၣ်ထူၣ်န့ၣ် ဖဲသ့ၣ်ဖၢလၢ်န့ၣ် ကံၣ်ကူမ့ၢ်ကံၣ်ကူယလီၤနၤ, ပှၤ တဘျီဒုဒီး ဖဲလီၤဒုဒီး အဝဲသ့ၣ်မံတန့ၢ်ယဘၣ်နီၤ, မံတန့ၢ်ဘၣ်လီၤဒီး ဖဲလီၤဒုဒီး မ့မ့ၢ်ဖးကျဲဒီတခီဒီး အဝဲဟံးထီၣ်ဝဲကျိလီၤဒီး အဝဲခးလီၤဝဲဒၣ်န့ၣ် ပှၤခးလီၤဝဲ ခးလီၤဝဲတမ့ၢ်အဖုကျိချံဘၣ်နီၤ, ခးလီၤဝဲဒၣ်လၢကစၢ်ကျိချံဒီး ကျိချံယိယိတမး, ပှၤခးဘၣ်န့ၣ် အတၢ်သီၣ်မးဖး အတၢ်တဖျိးဘၣ်စ့နၤ, ခးတထံၣ်ထံၣ်သီၣ်ဖး, ခးတထံၣ်ထံၣ်သီၣ်ကျးဘၣ်န့ၣ် အတကျးခံကျးလီၤဒီး ပှၤ အတၢ်န့ၣ်ဒီး ဆိကမိၣ်ဝဲကကလဲၣ်နၤ, ခ့ကံၣ်ပိၣ်တဒုဒီး ယခးဒီးသီၣ်ဒီး ကကလဲၣ် ကျိချံန့ၣ်တထွဲထီၣ်နၤ, ဒီးဘၣ်မနုၤလဲၣ်နၤ, ပှၤဖဲလီၤဒုဒီး မ့မ့ၢ်လၢ ကၠီဂ့ၤတခီဒီး အဝဲတဲဒၣ်ဖးကျဲဒီး ဝံကၠီဝံကၠီတဲ, မ့ၢ်နကျိတခိၣ်တကျၢၤသံလီၤဘၣ်သုတဲဝဲ, နခးခ့ကံၣ်ပိၣ်တထီၣ်နီတစဲး သီၣ်မးကျးမ့ၢ်ကျးကျးမ့ၢ်ကျးတဲ, အကကဲထီၣ်ဒံးဧါ. ဒီးဖဲလီၤဒုဒီး မ့မ့ၢ်လၢ ဖးကျဲဒီတခီဒီး အဝဲတဲဝဲဒၣ် ကၠီဂ့ၤန့ၣ် တဲဒၣ်အါတဲ, ပုၢ်ကိၣ်တဂ့ၤ, အံၤဒုးအကၠီကမၤတထံၣ်တဲ, ပှၤဖဲလီၤဒုဒီး အကၠီသနာ်က့န့ၣ်ဒုး ဟံးထီၣ်ဝဲဒၣ်အဖုကျိချံန့ၣ်သုနီၤ, ဟံးထီၣ်ဝဲဖုကျိချံလီၤတနုာ်ဝဲဘၣ်န့ၣ်, တဘျီန့ၣ်ဒုး ယါလီၤဝဲဘၣ်န့ၣ်, ယါလီၤတီတီ ခ့ကံၣ်ပိၣ်တဒုန့ၣ်နၤ, ဘၣ်ယၤန့ၣ် ပှၤဖဲလီၤဒုဒီး အတၢ်န့ၣ်ဒုး ဖျိးထီၣ်ဂ့ၤတဲနၤ, ပှၤဖဲလီၤဒုဒီး အဝဲခးဝဲခ့ကံၣ်ပိၣ်ဝံၤတဘျီဒုး, တဘျီန့ၣ်ဒုး ဖဲလီၤခ့ကံၣ်ပိၣ်တဒုန့ၣ်ဒုး အတၢ်န့ၣ်ဒုး အတထံၣ်အကစူၤကစၢ်ယဘၣ်နၤ, ပှၤသီၣ်ဒီးဝဲဒၣ်လၢဒ်သိးပှၤကူပှၤကညီန့ၣ် သီၣ်မးဟါဟါဟါ ကါကါကါ ဟါဟါ ကါကါကါ ပှၤန့ၣ်သီၣ်မးန့ၣ်သီၣ်ဆဲးအဲၣ်န့ၣ်နၤဧၢ, သီၣ်မးကးကးမ့ၢ်ကးကး ကးကးမ့ၢ်ကးကး ပှၤဃုကွၢ်ခိၣ်ဃၢၤဒီး ဃုလ့ကွၢ်ခိၣ်ဃၢၤတထံၣ်တၢ်နီတမံၤမံၤဒီး ပှၤဖဲလီၤဒုဒီး မ့ၢ်ကၠီဂ့ၤတခီဒီး အဝဲပျံၤတၢ်ယလံနၤဧၢ, ပျံၤလီၤဒုး အဝဲတဲဒၣ် ကၠီဖးကျဲဒီးန့ၣ် တဲဒၣ်အကၠီတဲ, ဒီးပှၤန့ၣ်သီၣ်တကျါဖဲလဲၣ်တဲ, မ့ၢ်တၢ်လီၤတၢ်တခီဧါတဲ ကၠီဧၢ တဲဝဲနဃုလ့ကွၢ်တထံၣ်နၤ, ဒီးဖဲလီၤဒုဒီး အဝဲဃုလ့ဝဲတထံၣ်ဘၣ်နၤဧၢ, တထံၣ်ဘၣ်တဘျီဒုဒီး ဖဲလီၤဒုဒီး အတၢ်န့ၣ်ဒုး ပှၤန့ၣ်သီၣ်ကးကးကး ကးကးကးန့ၣ် လီၤမၢ်တရံးဖိလီၤဒုဒီး ဟဲကိးဒီးလၢသၣ်မံညီဒီး သီၣ်မးငွဲအိၣ် ပှၤဖဲလီၤဒုဒီး သၣ်မံညီကိးသီၣ်ဒီးငွဲအိၣ်ဘျီဒု ဖဲလီၤဒုဒီး အဝဲလ့လီၤကွၢ်ဒီး ဝဲထံၣ်ပာ်သ့ၣ်သၣ်မံညီတဒုတပြံသၣ်မံညီဘၣ်, အဝဲတမ့ၢ်သၣ်မံညီမုၢ်ဆ့ၣ်မုၢ်ဂီၤသၣ်မံညီဘၣ်နီၤ, သၣ်မံညီတဒုတပြံဘၣ်, ဒီးလ့လီၤကွၢ်ဒီးမဲာ်သၣ်ချ့န့ၣ် အိၣ်မးလါက့ကနၤ ပှၤတၢ်ကွၢ်ထီၣ်မုာ်ယုၢ်ကနၤယလီၤသၣ်မံညီဒုန့ၣ်ဒု, ပှၤဖဲလီၤဒုဒီး မ့မ့ၢ်ကၠီဂ့ၤတခီဒီး တၢ်ကွၢ်လီၤဝဲထံၣ်ဝဲဒီး ပှၤဖဲလီၤဒုဒီး အဝဲတဲဒၣ်ကၠီဖးကျဲဒီးဧၢ တဲဝဲ, သၣ်မံညီဒုကဟဲထီၣ်လၢပအိၣ်တဲဝဲ, ပှၤဖဲလီၤဒုဒီး မ့မ့ၢ်လၢဖးကျဲဒီတခီဒီး အဝဲ တနုာ်လီၤဝဲဖုကျိချံန့ၣ် ယါလီၤဒီးဖဲန့ၣ်ထံၣ်လံနၤဧၢ, ယါလီၤဒီးဖဲန့ၣ်တထံၣ်ဘျီဒီး ဖဲလီၤဒုဒီး မ့မ့ၢ်လၢသၣ်မံညီတဒုန့ၣ်ဒုဒီး အဝဲစံၣ်ကိးညီမး ငွဲအိၣ် ငွဲအိၣ် ပှၤတၢ်န့ၣ်လီၤမၢ်ညီက့လီၤနၤ, တုၤမ့ၢ်လၢတၢ်လီၤမၢ်လီၤဒီး ဖဲလီၤဒုဒီး အဝဲသ့ၣ်အိၣ်ခိးလီၤဝဲတရံးဖိနၤဧၢ, အိၣ်ခိး အိၣ်ခိး အိၣ်ခိးလီၤဒု လီၤဒုဒီး ဖဲလီၤဖးကျဲဒီဒု တဲဝဲဒၣ်ကၠီဂ့ၤန့ၣ် တဲဒၣ်ပုၢ်ဒ့တဲဝဲ, ဘၣ်သ့ၣ်န့ၣ်ဒု သၣ်မံညီတဒုဒု အတၢ်ကလီၤမၢ်လံတဲဝဲ, အတၢ်တဟဲက့ၤလၢၤဘၣ်, အဃိန့ၣ်ဒု ပကမံတရံးဒီးယၤနီၤ, တဘျီဒု အသ့ၣ်ခံဂၤန့ၣ် မံဝဲန့ၣ်သုနီၤ, လၢမံဒီးမံဒီးအတၢ်န့ၣ်ဒု မ့မ့ၢ်ဖးကျဲဒီတခီဒီး အတၢ်န့ၣ်မံဒီးသးလီၤကပ့ၤကပ့ၤန့ၣ်လီၤသုနီၤ, သးလီၤကပ့ၤကပ့ၤလီၤဒု ဖဲလီၤဒုဒီး အဝဲလၢအဖၢခိၣ်န့ၣ် တၢ်အဝဲသ့ၣ်မံလၢသ့ၣ်တီၤလွဲ လၢသ့ၣ်ကၠီၤခံန့ၣ် ဒီးသ့ၣ်လါသီၣ်မး ကၠီကၠီနၤ, တဘျီဒီး ဖဲလီၤဒုဒီး အဝဲလ့ထီၣ်ကွၢ်ဝဲနၤ, ဝဲလ့ထီၣ်ကွၢ်လီၤဒီး ဖဲလီၤဒု အဝဲထံၣ်ဒီးပာ်သ့ၣ်သၣ်မံညီမဲာ်တၢ်ချံလါက့တဒုန့ၣ်ဒုဒီး ဖဲလီၤဒု အဝဲကိးဂဲၤထၢၣ်ဝဲဒၣ်ကၠီဂ့ၤန့ၣ် ပုၢ်ဒ့ ပုၢ်ဒ့ ပုၢ်ဒ့တဲ, နကွၢ်သၣ်မံညီတဒုန့ၣ် ထီၣ်အိၣ်ဒီးလၢသ့ၣ်ကၠီၤလံတဲဝဲ, ပှၤဖဲလီၤဒုဒီး မ့မ့ၢ်လၢ ကၠီဂ့ၤတခီဒီး အဝဲတဲဝဲဒၣ် အံၤတဲ သၣ်မံညီတဒုလီၤပျံၤမးကၠီဧၢတဲ, ဒီးဖဲလီၤဒုဒီး မ့မ့ၢ်ဖးကျဲဒီတခါ တခီဒီး ဟံးထီၣ်ဒီးဖုကျိချံန့ၣ် ယါထီၣ်ဒီးဖဲန့ၣ်ထံၣ်နၤဧၢ, ယါထီၣ်ဖဲန့ၣ်ထံၣ်ဒီးသၣ်မံညီန့ၣ် ဘၣ်ဒီးတခွံလီၤ လီၤတဲာ်သီၣ်ညီမးဘၣ်ဧၢ ယါန့ၣ် စံၣ်ကိးမး ငွဲအီၤ ငွဲအီၤယဲလီၤ, ပှၤဖဲလီၤဒုဒီး မ့မ့ၢ်ဖးကျဲဒီဒု လူၤလ့က့ၤဝဲသၣ်မံညီဒုန့ၣ်, လူၤလ့လီၤဒီး ကွၢ်လီၤတၢ်ခီၣ်ထံးတၢ်တသံနီတမံၤမံၤယဲဘၣ်နၤ, ဒီးဖဲလီၤဒုဒီး အတၢ်န့ၣ်ဒုး ကွၢ်တၢ်ခီၣ်ထံးအီၤ တၢ်တသ့နီတမံၤမံၤ သၣ်မံညီၤဒုး စ့ၢ်ကီးမုာ်ထံလီၤမၢ်စၢၤလိာ်က့ၤလီၤနၤဧၢ. ဒီးဖဲလီၤဒုး သၣ်မံညီၤစ့ၢ်ကီးလီၤမၢ်စၢၤလိာ်တဘျီဒုး မ့မ့ၢ်ဖးကျ့ဒီဒီး အပုၢ်ဒ့ခံဂၤန့ၣ် တခီဒုး အဝဲတဲလီၤဝဲသးလံ တဲအံၤဒုဒီး ပကမံက့ၤတဘျီဒဲး မ့ၢ်ကဟဲဒံးဧါနၤ. တဘျီဒီး ဖဲလီၤဒုးခံဂၤန့ၣ် မံမံမံလီၤတၢ်န့ၣ် မုၢ်ဝါညီန့ၢ်အီၤက့ၤလီၤနၤ. တုၤမုၢ်ဝါလီၤဒုး ဖဲလီၤဒုဒီး ခံဂၤန့ၣ်ဒုး က့ၤလီၤကဒါလၢသ့ၣ်ခီၣ်ထံးန့ၣ်, က့ၤလီၤကဒါသ့ၣ်ခီၣ်ထံးလီၤဒုး ဖဲလီၤဒုဒီး အဝဲ မ့မ့ၢ်ကၠီဂ့ၤန့ၣ် အဝဲသံကွၢ်ဝဲဒၣ်ဖးကျ့ဒီး ကၠီတဲဝဲဒၣ် မဟါကၢဒီး နခးခ့ကံပိၢ်တဒုန့ၣ် လဲၤတုၤဖဲလဲၣ်တဲ သၣ်မံညီၤတဒုန့ၣ် တထံၣ်ကစိၤကစၢ်တဲဝဲ, ခ့ကံပိၢ်တဒုန့ၣ်အီၤဒီးတထံၣ်တဲဝဲ, မ့ၢ်လဲၤဖျိးလဲၤတုၤက့ၤက့ၤဖဲလဲၣ်နီၤ. တဘျီဒီး ဖဲလီၤဒုဒီး မ့မ့ၢ်ဖးကျ့ဒီးတခီဒီး အဝဲတဲဝဲန့ၣ် အပုၢ်ဒ့တဲဝဲ, တၢ်သ့ၣ်ရၢၢ်န့ၣ် တမ့ၢ်တၢ်နီၢ်ကီၢ်ဘၣ်တဲဝဲ, တၢ်ဝံတၢ်နါဟဲလိၣ်ထီၣ်အသးလီၤတဲဝဲ. အဃိန့ၣ်ဒုဒီး နခးအီၤ နမ့ၢ်ဆိကမိၣ်လၢအသံသနာ်က့ အဝဲသ့ၣ်တသံဘၣ်တဲ, ခီဖျိလၢအဝဲဝံနါအဃိန့ၣ်ဒုဒီး ကဲထီၣ်က့ၤအဝံအနါလီၤနၤ. တဘျီဒီး ဖဲလီၤဒုဒီး မ့မ့ၢ်ကၠီဂ့ၤဒု သးပျံၤအလဲၤကိးလီၤနၤ. ဒီးဖဲလီၤဒုဒီး ဖးကျ့ဒီန့ၣ် အတၢ်တဲအီၤက့ၤလီၤ, ပုၢ်ဒ့ တလိၣ်သးပျံၤသူၣ်ပျံၤတၢ်နီတမံၤမံၤဘၣ်. ဘၣ်မနုၤအဃိလဲၣ် ကၠီအိၣ်ဒီးတဂၤဒီးညါ သနာ်က့န့ၣ်ဒု ထဲတမံၤန့ၣ် ကနၣ်ကၠီကလုၢ် ကၠီမ့ၢ်တဲန့ၣ်ကနၣ်. တဘျီဒုဒီး ဖဲလီၤဒုဒီး အဝဲတဲဝဲက့ၤလီၤ အါကၠီတဲ သးကနၣ်လီၤတဲ ကိၢ်တဂ့ၤတဲ. တဘျီဒုဒီး ဖဲလီၤဒုဒီး အဝဲဒု ခံဂၤန့ၣ်ဒုဒီး ဖီဝဲမ့ၤန့ၣ်နီၤ, ဖီအီၣ်ဝဲမ့ၤ ဖီအီၣ်ဝဲထံဝံၤဒီးတဘျီဒု ဖဲလီၤဒု အီၣ်မ့ၤအီၣ်ထံန့ၣ်သုနီၤ. အီၣ်မ့ၤအီၣ်ထံဝံၤဒီးတဘျီဒု ဖဲလီၤဒုဒီး မ့မ့ၢ်ဖးကျ့ဒီတခီဒု အဝဲတဲဝဲဒၣ်ကၠီဂ့ၤန့ၣ် တဲဒၣ်ပုၢ်ဒ့တဲဝဲ, အံၤဒုဒီး ပကဟးဒီးဘၣ်လီၤတဲ ပကဟးဃုစၢ်ဒီးပှၢ်ယါနီၤ. တဘျီဒုဒီး ဖဲလီၤဒုဒီး အဝဲခံဂၤန့ၣ်ဒု ဟးစၢ်ဒီးဝဲပှၢ်န့ၣ်နီၤ. ဟးစၢ်ဒီးဝဲပှၢ် ဟးစၢ် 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 ဟးစၢ်လီၤဒု ပှၢ်တၢ်န့ၣ်ဒု ဟးဃုခးအီၣ်ထိၣ်ဖိလံၣ်ဖိ ထိၣ်ဖိလံၣ်ဖိ တပှ့ၤသီၣ်တကိးသီၣ်တသီၣ်တသဲတၢ်တသီၣ်မးနီတမံၤမံၤ, ဒီးအိၣ်မးဝဲယုၢ်ကနၤယလီၤနီၤ. ဒီးဖဲလီၤဒုဒီး မ့မ့ၢ်လၢ ကၠီဂ့ၤတခီဒီး အဝဲတဲဝဲဒၣ် ကၠီဖးကျ့ဒီန့ၣ်သုနီၤ, တဲဒၣ်အကၠီဧၢတဲဝဲ, အံၤဒုဒီး ထိၣ်ဖိလံၣ်ဖိတကျါ တသီၣ်တသဲ ဘိဘှ့ဘိဘှီဒၣ်လဲာ်တဲဝဲ, ဒီးပဟးဃုခးအီၤဒီး မ့ၢ်န့ၢ်ဝဲမးလံၣ်ဖိဒီး ဒုးထိၣ်ဖိတဘ့ၣ်ဒီး ပကက့ၤဖီအီၣ်ညီ ပကအီၣ်ညီတထံၣ်မးနီၤ. ဒီးဖဲလီၤဒုဒီး မ့မ့ၢ်လၢ ဖးကျ့ဒီတခီဒီး အဝဲတဲဝဲဒၣ် တဲဒၣ်ပုၢ်ဒ့ တန့ၢ်ဘၣ်ဆိတဲ, ပအီၣ်မ့ၤဒီးအံသၣ်မုာ်သၣ်န့ၣ်ကဲလီၤတဲ တလိၣ်ဘၣ်တဲဝဲ, သနာ်က့န့ၣ်ဒုဒီး ပမူဒါအိၣ်လၢပဘၣ်ဟးဃုစၢ်ဒီးပစၢ်ယါတဲဝဲ. တဘျီဒီးဖဲလီၤဒုခံဂၤန့ၣ်ဒု ဟးဒီးဝဲဒၣ်န့ၣ်နီၤ. ဟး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 လီၤဒုဒီး ဖဲလီၤတိၢ်ဒီးဝဲဒၣ်လၢသ့ၣ်တထူၣ်နၤဧၢ, တိၢ်ဒီးဝဲဒၣ်သ့ၣ်တထူၣ်လီၤဒုဒီး ဖဲလီၤမုၢ်အီၤဒီးခံးဒီးန့ၢ်အီၤတဘျီဒု ဖဲလီၤဒုဒီး အဝဲသ့ၣ်ခံဂၤန့ၣ်တဲလီၤဝဲသးန့ၣ်တဲ အံၤဒုဒီး ပကထီၣ်မံဒီးလၢတၢ်တတီၤအံၤတဲ, ပကထီၣ်မံတၢ်တတီၤအံၤဒု မ့ၢ်သၣ်မံညီၤတဒုန့ၣ်ဒု ကဟဲမၤစိး ကဟဲမၤဘံဘူဒံးဝဲဒၣ်တဲ, သနာ်က့မ့ၢ်ဟဲမၤစိးဟဲမၤဘံဘူဝဲဒု ကဘၣ်ထံၣ်ဒီးကစၢ်ဒံး. တဘျီဒုဒီး ဖဲလီၤဒုဒီး အဝဲသ့ၣ်ခံဂၤန့ၣ်မံဝဲဒၣ်န့ၣ် မံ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  ပှၢ်ဖဲလီၤဆၢကတီၢ်ဒု တနၢ်ဟူသၣ်မံညီၤဟဲကိးဝဲဝဲအိၣ်တၢ်ဟဲကိးတၢ်နီတမံၤမံၤဘၣ်နၤ. ဒီးတနၢ်ဟူတၢ်ဟဲကိးနီတမံၤမံၤဘၣ်တဘျီဒု ဖဲလီၤဒုဒီး အတၢ်န့ၣ်ဒု ဆိကမိၣ်အါ သၣ်မံညီၤဒုဒု ဘၣ်သ့ၣ်ဒု ဘၣ်ဒိပှၤခးဘၣ်ဒိန့ၣ်သုနီၤ. ဒီးအဝဲစံၣ်လီၤဒုဒီး အဝဲဟဲဝဲတဘူၣ်အီၤဘၣ်နၤဧၢ. ဒီးဖဲလီၤဒုဒီး အဝဲသ့ၣ်မံဝဲဒၣ်အ့အ့စ့စ့န့ၣ် မံမံလီၤဒီးအတၢ်န့ၣ်လၢဖးဖီမုၢ်တကွၢ်မုၢ်ဆၢကတီၢ်န့ၣ်နၤ, ပှၤဟဲတဲတၢ်သီၣ်တကျါန့ၣ်နၤဧၢ, ဟဲတဲတၢ်သီၣ်မးနံၤနူနံၤနူနၤ, ဟဲတဲတၢ်သီၣ်နံၤနူနံၤနူနံၤနူ ဘျီဒုဒီးအတၢ်န့ၣ် ဒ်ယံာ်ဒ်ဘူးထီၣ် ဒ်ယံာ်ဒ်ဘူးအီၤ သနာ်က့နံၤနူနံၤနူညါက့န့ၣ် တနၢ်ဟူအသူလဲၤသးလဲၤဘၣ်. အတၢ်န့ၣ်ဘူးထီၣ်ဘူးထီၣ်ဘူးထီၣ်လီၤဒီး အသ့ၣ်သ့ၣ်ထူၣ်ခီၣ်ထံးတဘျီဒီး ဖဲလီၤဒုဒီး မ့မ့ၢ်ဖးကျ့ဒီတခီဒီး အဝဲဆီကနၣ်ဝဲယလီၤနၤ, ဆီကနၣ်ဝဲလီၤဒီး ဖဲလီၤဒုဒီး ပှၢ်ပှၤဟဲတဲတၢ်သီၣ်နံၤနူနံၤနူဒူၣ်န့ၣ်ဒီး အဝဲတဲဝဲဒၣ်န့ၣ်, အဝဲတဲဒၣ်အဖးကျ့ဒီလီၤတကိးဒုဒီး ကီၣ်ကးဝဲဒၣ်လၢကခးသံယၤတချုးလၢယသံဒံးဘၣ်န့ၣ်ဒီး ကဘၣ်သံဆိဝဲလၢယမဲာ်ညါနၤ. ပှၢ်ဖဲလီၤဒုဒီး ဖးကျ့ဒီန့ၣ် ကွၢ်ထီၣ်ဝဲဒၣ် တကိးမဲာ်န့ၣ်နၤ, ကွၢ်ထီၣ်ဝဲဒၣ်ကၠီဂ့ၤမဲာ်န့ၣ်သုနီၤ, ကွၢ်ထီၣ်ကၠီဂ့ၤမဲာ်လီၤဒု, ဒီးဖဲလီၤဒုဒီး ကၠီဂ့ၤသနာ်က့န့ၣ်ဒု အဝဲကွၢ်ဝဲဒၣ်ဖးကျ့ဒီမဲာ်န့ၣ်, ပှၢ်ဖဲလီၤဒုဒီး မ့မ့ၢ်ဖးကျ့ဒီတခီဒီး အဝဲတဲဝဲဒၣ် ကၠီဂ့ၤန့ၣ် တဲကသွံဒၣ် တဲဒၣ် အပုၢ်ဒ့တဲ, အံၤဒုဒီး တၢ်တကျါဒီး တၢ်ဝံတၢ်နါလီၤတဲ ဘၣ်ဒီးပှၤဟဲတဲအဒူၣ်ဒု, တဘျီဒုဒီး ဖဲလီၤဒုဒီး သနာ်က့တမၤစိးမၤစဲးအနီတမံၤမံၤ တဟူးတဂဲၤဘၣ်. ခံဂၤန့ၣ်ဒု အိၣ်ဝဲဒၣ်သ့ၣ်ခံန့ၣ်ဒု အိၣ်ကစုဒုလီၤနၤ. ပှၢ်ပှၤဟဲလၢအခီၣ်ထံး ပှၤဟဲတဲတၢ်ကျါန့ၣ်ဒု ပှၢ် အဝဲတဲဝဲတဲဒၣ်ဖါကျ့ဒီလီၤတကိးဒီး ကူၣ်လၢကကူၣ်သံယၤတဲဝဲ, သနာ်က့ဒီးတချုးလၢကူၣ်သံယၤဒံးဘၣ်န့ၣ်ဒီး ကဘၣ်သံဆိလၢယမဲာ်ညါ ပှၢ်ကျၢၤထီၣ်လီၤလီၤလၢက့လီၤနၤဧၢ, သနာ်က့ဖါကျ့ဒီတကနၣ်ဃုာ်ယဘၣ်. ဒီးဖဲလီၤဒုဒီးပှၤအဲၣ်ပှၤအိၣ်ဝဲဃဲၤပှၢ်ဖဲလီၤဒုဒီး တၢ်တကျးန့ၣ်ဒု တဲတဲပှၤသ့ၣ်ထူၣ်ခီၣ်ထံးလီၤဒုဒီး အတၢ်န့ၣ် အဝဲလဲၤတဲလဲၤတဲလဲၤတဲလီၤဒုဒီး အတၢ်န့ၣ်ဒု ဒ်သိးကလုၢ်သ့ၣ်မနၤလီၤမၢ်ယံလီၤနီၤ. လီၤမၢ်လီၤဒုဒီး ဖဲလီၤဒုဒီး တုၤပှၤကလုၢ်လီၤမၢ်လီၤဒုဒီး ဖါကျ့ဒီန့ၣ် အဝဲတဲဒၣ်ပုၢ်လံနၤဧၢ, တဲဒၣ်ကၠီဂ့ၤန့ၣ် တဲဒၣ်ပုၢ်ဒ့တဲဝဲ, ဘၣ်ဒီးသၣ်မံညီၤအကစၢ်ဧဲတဲဝဲ, ဘၣ်မနုၤအဃိလဲၣ်န့ၣ် တၢ်ပခးမဟါဂၢသၣ်မံညီၤတဒုန့ၣ်ဒုတဲ, ဘၣ်ဒီးတနၤအံၤဒု ပအိၣ်ခိးကွၢ်သၣ်မံညီၤဒု မ့ၢ်ဟဲဟဲဒံးအဃိန့ၣ် ပအိၣ်ခိးကွၢ် အဝဲကဟဲလၢအကစၢ်လီၤတဲဝဲ, ဘၣ်သ့ၣ်သ့ၣ်န့ၣ်ဒုဒီး တဲသၣ်မံညီၤဒုဒီး အဝဲဝံနါအဃိန့ၣ်ဒု အဃိန့ၣ်ဒု ခဲခါဒုဒီး အဝဲဟဲဃုကွၢ်က့ၤဝဲဒၣ် ပှၤသုနီၤ. ပှၢ်ဖဲလီၤဒုဒီး မ့မ့ၢ်ကၠီဂ့ၤတခီဒီး အဝဲတဲဒၣ်အါကၠီတဲဝဲဒၣ် လီၤပျံၤလီၤဖုးတံၢ်ဒီးတဲဝဲ, ဘၣ်မနုၤအဃိလဲၣ်န့ၣ် တၢ်ဒ်အံၤဟီဒီး ပတလဲၤခီဖျိနီတဘျီဘျီဒီး ပဟဲခီဖျိတဘျီဒီးတဲ ကၠီဧၢတဲသးပျံၤတၢ်သးလံနီၤ. ဖဲလီၤဒုဒီး မ့ၢ်ဖါကျ့ဒီတခီဒီး အတၢ်တဲအီၤယလီၤနီၤ, အါ တလိၣ်ဘၣ်ပုၢ်ဒ့ ကၠီအိၣ်ဒီးတဂၤညါ, ကၠီမ့ၢ်တဲန့ၣ်ကနၣ်န့ၣ်ဝံၤလီၤနီၤ. ပှၢ်ဖဲလီၤဒုဒီး အဝဲသနာ်က့န့ၣ်ဒုဒီး ကနၣ်ဝဲယလီၤနီၤ. ဒီးဖဲလီၤဒုဒီး အအိၣ်ခိးဒီးဝဲဒၣ်တၢ်တနၤန့ၣ် အိၣ်ခိးအိၣ်ခိးအိၣ်ခိးလီၤဒၣ်တၢ်မုၢ်ဝါညီနၤယလီၤ. မုၢ်ဝါလီၤဒုခံဂၤန့ၣ်ဒု မံဘၣ်ဝဲဒၣ်ဘျဲထီၣ်လံနီၤ. မံဘၣ်ဝဲဒၣ်ဘျဲထီၣ်ဖးဒိၣ်ညါမးနီၤ. ဒီးဖဲလီၤဒုဒီး မံဘၣ်ဘျဲလီၤဒုဒီး ဖဲလီၤဒုဒီး မုၢ်အဆဲးလီၤခံလီၤဒုဒီး နီၣ်ထီၣ်ဖဲလီၤဒု ပှၢ်ခံဂၤန့ၣ်ဒု က့ၤစံၣ်လီၤဖီတ့ၢ်အီၤဒီးလံတဘျီဒု စံၣ်လီၤဖီတ့ၢ်အီၣ်အီၣ်အီၣ်ဝံၤတဘျီဒု ဖဲလီၤဒုဒီး အဝဲဒု တဲလီၤသးလံတဲ အံၤဒု ဝံထီၣ်ကပၢၤနီၣ်ဒိဒီးဟီတဲ အံၤဒုဒီး ပကဘၣ်ဟးဃုစၢ်ဒီးပှၢ်တပှၢ်လီၤတဲ တဘျီဒုဒီး ဟးဃုစၢ်လံနၤဧၢ, ဟးဃုစၢ် ဟးဃုစၢ် စၢ်စၢ်စၢ်လီၤဒု လဲၤတိၢ်ဝဲဒၣ်သ့ၣ်ဖးဒိၣ်တထူၣ်နၤ, သ့ၣ်တထူၣ်န့ၣ်ဒု ဘၣ်တဖိးဃုန့ၣ် ဖိးဃုမးတဝးဘၣ်သ့ၣ်တထူၣ်န့ၣ်ဒု, သ့ၣ်ဖးဒိၣ်န့ၣ် တၢ်တဲအဖိန့ၣ်ဒု, ဒီးသ့ၣ်တထူၣ်န့ၣ်ဒုဒီးလၢ အကဲဒၣ်အတီၤလိၤန့ၣ်ဒု အိၣ်ဝဲဒၣ်လီၤကြံၣ်အကြၢ်ကဲကၢ်နးနးနၤ, တဘျီဒု ဖဲလီၤဒု အသ့ၣ်ခံဂၤန့ၣ်ဒုကွၢ်အါ သ့ၣ်တထူၣ်ဒု ဟိၣ်ပံသးဝဲဒု ကနးလီၤနီၤ, ပမ့ၢ်လဲၤထီၣ်တ့အိၣ်ဝဲဒၣ်ပလီၢ်ပကျဲဒု ပမံဘၣ်ဒု အ့ၣ်စ့စ့လီၤမးနီၤ. တဘျီဒီးဖဲလီၤဒုဒီး ခံဂၤန့ၣ်ဒု တဲလိာ်သးဝံၤတဘျီဒု တဘျီဒု လဲၤထီၣ်ဝဲဒၣ်လၢသ့ၣ်ခံန့ၣ်, လဲၤထီၣ်တ့ဟီၣ်န့ၢ်ဝဲဒၣ်အလီၢ်ကျဲန့ၣ်, လဲၤထီၣ်တ့ဟီၣ်န့ၢ်ဝဲဒၣ်အလီၢ်ကျဲဝံၤတဘျီဒု ဖဲလီၤဒုဒီး ဟဲက့ၤလီၤဖီအီၣ်တ့အီၣ်က့ၤဝဲယါနီၤ. ဖီအီၣ်တ့အီၣ်ဝံၤလီၤဒု ဖဲလီၤဒုဒီး အဝဲသ့ၣ်ကၠီထီၣ်က့ၤအကပၢၤနီၣ်ဒိ အမိၢ်အံၤသၣ်အံၤသၣ်လၢန့ၣ် ကၠီထီၣ်ပာ်ဝဲဒၣ်လၢသ့ၣ်ခံလၢာ်ကၠီလံနၤဧၢ. ကၠီပာ်သ့ၣ်ခံလၢာ်ကၠီလီၤဘျီဒု ဖဲလီၤဒုဒီး အဝဲသ့ၣ်အိၣ်ဒီးခံဂၤန့ၣ် အိၣ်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 လီၤဒု ပှၢ်အတၢ်န့ၣ် မုၢ်ဟါဒ်ယံာ်ဒ်ယီၤလံနီၤ. ဒ်ယံာ်ဒ်ယီၤ မုၢ်ဟါဒ်ယံာ်ဒ်ယီၤထီၣ် ဒ်ယံာ်ဒ်ယီၤ အတၢ်န့ၣ်ဒု အိၣ်ယံာ်ယံာ်ယံာ်လီၤဒီး မုၢ်ဟါတုၤလံနၤဧၢ. တုၤမ့ၢ်လၢမုၢ်ဟါတုၤလီၤဒု ဖဲလီၤဒု ကဘၣ်လၢမုၢ်နၤခီနၣ်ရံၣ်ဒုဆံး တခွံၣ်တခွီၣ်န့ၣ်သုနီၤ. တဘျီဒီး ဖဲလီၤဒု ပှၤဟဲသီၣ်တဂၤနၤဧၢ. ပှၤဟဲသီၣ်တဂၤန့ၣ် ဟဲယီၢ်ဝဲဒၣ် သ့ၣ်လၣ်သ့ၣ်ဒံးသီၣ်မးကၠီကၠဲကၠီကဲနၤ. ဒီးဖဲလီၤဒုဒီး အဝဲဒု ဟဲဟဲဟဲလီၤဒု ဖဲလီၤဒုဒီး ဟဲကိးပၠးဝဲဒၣ် ဝ့ၢ်ဖါကျ့ဒီ, ဝ့ၢ်ဖါကျ့ဒီ. ဘျီဒု ဖဲလီၤဒုဒီး မ့မ့ၢ်ဖါကျ့ဒီတခီဒု အဝဲကိးဆၢဘၣ်နၤ နၢ်ဟူဝဲဒၣ်ပှၤဟဲကိးနၤ. ပှၢ်မ့ၢ်ကၠီဂ့ၤတဂၤဒီး အဝဲနၢ်ဟူဝဲဝ့ၢ်ပှၤကိးတၢ်တဂၤဒု လီၤဃးလၢယပာ်ကလုၢ်လဲၣ်နၤ. တဘျီဒုဒီး အဝဲဘိးကကိးဆၢဝဲ, သနာ်က့ဖါကျ့ဒီတဲကိးဆၢတဂ့ၤ ကိးဆၢတဂ့ၤ. ပှၢ်ဖဲလီၤဒုဒီး မ့မ့ၢ်တၢ်ဖုပှၢ်ဟဲကိးတၢ်သီၣ်တဂၤန့ၣ်တခီဒီး အဝဲတဲဒၣ် ဖါကျ့ဒီဧၢ တဲဝဲ နဟဲကွဲမးသးဒံၣ်သးဖိမးလၢတၢ်လီၢ်တခါအံၤတဲဝဲ, ခဲကနံၣ် ဘီသိၣ်ကအီၣ်သးတၢ်တဲဝဲ, မၢသးဖိတဂၤန့ၣ် ဟဲက့ၤလီၤတထံၣ်ဒီး နဟးကွဲဝဲဒံၣ်ဝဲဖိမုၣ်ရၤလံနၤအံၤဒု, နမ့ၢ်က့ၤလၢသဝီမး နကဘၣ်လိာ်သးနီၤ. ပှၢ်ဖဲလီၤဒုဒီး အဝဲတဲဆါဝဲဒၣ်ဖါကျ့ဒီန့ၣ်နၤဧၢ, တၢ်ဖုပှၢ်တဂၤန့ၣ် တဲဆါဖါကျ့ဒီ ဖါကျ့ဒီတကနၣ်ဃုာ်ဘၣ် တတဲဃုာ်ဘၣ်, တကွၢ်လီၤဃုာ်ဘၣ်, ဖါကျ့ဒီအိၣ်ဒံးကျီကျါနၤ. ဒီးဖဲလီၤဒုဒီး အဝဲအိၣ်တရံးဖိလီၤဒုဒီး အဝဲကိးဒီးဝဲ ဝ့ၢ်ဖိခွါကၠီဂ့ၤ, ဝ့ၢ်ဖိခွါကၠီဂ့ၤ, ပှၢ်ကၠီဂ့ၤဘိကိးဆၢနၤဧၢ. တၢ်ဖါကျ့ဒီတဲအီၤလၢကိးဆၢလီၤဒု ကိးဆၢဝဲယဘၣ်နၤ. ဒီးဖဲလီၤဒုဒီး အဝဲတဲဒၣ် ဖိခွါဧၢတဲဝဲ, ဟဲက့ၤ ဟဲက့ၤတဲဝဲ, ပှၢ်န့ၣ် ဟဲလၢပှၢ်အိၣ်ဒုဒီး ပၢ်ဒု သူၣ်တဆူၣ်သးတဆူၣ်လၢၤဘၣ်တဲ, ပၢ်သူၣ်ကိၢ်သးဂီၤတၢ်နဂီၢ်ဒိၣ်မးတဲ, ပၢ်အီၣ်မ့ၤအီထံမံမးမံတန့ၢ်ဘၣ်, အီၣ်မ့ၤအီထံအီၤဒီး အီၣ်ဝဲတဝံၣ်အီၣ်တဘဲလၢၤဘၣ်တဲ, အဃိန့ၣ်ဒုး ဟဲက့ၤလီၤက့ၤလၢပၢ်အိၣ်အံၤ တဲဝဲ ပကက့ၤလၢဟံၣ်အီၤ တဲဝဲ, နမိၢ်ခိးနၤလၢဟံၣ်တဲ, နမိၢ်ဒုးနီၣ်ဘၣ်နၤဒိၣ်မး တဲဝဲ, အဃိန့ၣ် နမိၢ်သူၣ်ကိၢ်သးဂီၤဒၣ်အဃိန့ၣ် ပၢ်ဟဲကိးက့ၤနၤ ဟဲက့ၤ ဟဲက့ၤ ဖိခွါဟဲက့ၤလီၤ. ပှၢ်ဖဲလီၤဒုးဒီး မ့မ့ၢ်ကၠီဂ့ၤတခီဒီး ကနၣ်ဝဲဒီး အယပၢ်ကလုၢ်နၤ, ဒီးကွၢ်လီၤဝဲဒီးအတၢ်န့ၣ်ဖျါ ကဲဒၣ်သူသူသူလီၤဃာ်ပၢ်ယိၣ်မးနီၤ, ကွၢ်ဝဲဖျါဆံးဆံးတဆံးဆံးန့ၣ်သုနီၤ. ဒီးဖဲလီၤဒုးဒီး ကၠီဂ့ၤကက့ၤလီၤဒီး လၢဖးကျ့ဒီတခီဒီး အဝဲတဲဝဲဒၣ်ကၠီဂ့ၤ, ပုၢ်ဒ့, ကၠီတဲနၤန့ၣ် ကနၣ်တဲဝဲ, တၢ်တမ့ၢ်နပၢ်ဘၣ်. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ် အသးပၢ်လီၤတဲကၠီဧၢတဲဝဲ, အကလုၢ်အီၤဒီးသးပၢ်တဲဝဲ, အပိၢ်အီၤဒီးလီၤဃာ်သးပၢ်လီၤ သးပၢ်လီၤကၠီဧၢတဲဝဲ, သးကက့ၤလီၤတဲဝဲ, သူၣ်ကိၢ်သးဂီၤန့ၣ် သးတၢ်လၢသးဂီၢ်ဒိၣ်မး. ဒီးဖဲလီၤဒီးဖးကျ့ဒီန့ၣ်ဒုး အဝဲတဲဝဲဒၣ်န့ၣ်, တဲဒၣ်အပုၢ်ဒ့တဲဝဲ, ယတဲနၤလံမ့ၢ်ယၤ နကကနၣ်ယကလုၢ်မ့ၢ်ယၤ နတဲအီၤဒီး, တခါခါအံၤဒုးဒီး တမ့ၢ်နပၢ်ဘၣ်, တၢ်လၢပဟဲတၢ်လီၢ်ဝဲန့ၣ် နပၢ်မးတသ့ၣ်ညါဘၣ်, နပၢ်ဟဲတဘၣ်ဘၣ် တၢ်လီၢ်ဝဲန့ၣ်, အဃိန့ၣ် တမ့ၢ်နပၢ်ဘၣ်, ဘၣ်သ့ၣ်န့ၣ် တၢ်ကဟဲဒိၣ်အလီၢ်သးလၢနပၢ်, အဃိန့ၣ် ကနၣ်ကၠီကလုၢ်. ပှၢ်ဖဲလီၤဒုးဒီး မ့မ့ၢ်ကၠီဂ့ၤတခီဒီး က့ၤသုးကဒါလီၢ်ခံလီၤ, အဝဲတက့ၤလီၤယဘၣ်နၤ. ပှၢ်ဖဲလီၤဒုးဒီး အိၣ်တရံးဖိလီၤဒုးဒီး တၢ်န့ၣ်ဒုး ပှၢ်တၢ်ဖုဘှၢ်တဂၤန့ၣ် လၢသ့ၣ်ခီၣ်ထံးန့ၣ် အဝဲကိးတၢ်လဲၤလိာ်နၤ, ဖိခွါဟဲက့ၤ ဟဲက့ၤလီၤ တဲဝဲ ပက့ၤလၢဟံၣ်အီၤတဲဝဲ, ကၠီဂ့ၤဧၢ က့ၤအီၤ, ဟဲက့ၤ ဟဲက့ၤလီၤ, တလိၣ်ဟးပိာ်ဝဲခံဘၣ်တဲ, ပှၤကဟးကူၣ်အၢကူၣ်သီနၤတဲ, ဟဲက့ၤ ဟဲက့ၤလီၤ, က့ၤပိာ်လၢပၢ်ခံမးသၣ်ဒံး, လၢန့ၣ် မိၢ်သူၣ်ကိၢ်သးဂီၤဒၣ်နဂီၢ်ဒိၣ်မး ဟဲက့ၤလီၤဖိခွါ, ပၢ်အိၣ်ခိးနၤဖဲအံၤလီၤ. ပှၢ်ဖဲလီၤဒုးဒီး အဝဲဒုး ကိးလီၤဝဲဒၣ်ကၠီဂ့ၤလဲၤကိး ကၠီဂ့ၤဒုးသူၣ်ယီၣ်သးယီၣ်လၢာ်က့လီၤနၤ. ပှၢ်ကၠီဂ့ၤသူၣ်ယီၣ်သးယီၣ်သနာ်က့ မ့မ့ၢ်ဖးကျ့ဒီတခီဒီး အဝဲအ့န့ၢ်ဝဲဒၣ်ကၠီဂ့ၤယလံနၤဧၢ, ပုၢ်ဒ့တဲဝဲ, ယတဲနၤလံမ့ၢ်ယၤ နကကနၣ်ယကလုၢ်မ့ၢ်ယၤ, ခါခါနတကနၣ်ယကလုၢ်လီၤ. နမ့ၢ်က့ၤလီၤ နမ့ၢ်ဘၣ်တၢ်ကီတၢ်ခဲတမံၤမံၤဒီး ယဒိးပြဲးနၤ ယမၤစၢၤနၤတသ့လၢၤဘၣ်. အဃိန့ၣ် ကနၣ်ယကလုၢ်. ပှၢ်ဖဲလီၤဒုးဒီး မ့မ့ၢ်လၢကၠီဂ့ၤတခီဒီး ပှၢ်တၢ် စံၣ်လီၤစံၣ်လီၤကီကီဒၣ်န့ၣ်, ဘၣ်မနုၤအဃိလဲၣ် မ့ၢ်စံၣ်လီၤဟီဒုး တၢ်တကနၣ်ဝဲဒၣ်ပှၤကလုၢ်ဘၣ်န့ၣ် သ့ၣ်ဆိကမိၣ်ဝဲနီၤ. သနာ်က့န့ၣ်တခီဒုးဒီး ဖးကျ့ဒီးအ့န့ၢ်လီၤဒီး အဝဲတစံၣ်လီၤဝဲယဘၣ်, တစံၣ်အီၤဘၣ်လီၤဒုးဒီး တၢ်န့ၣ်အိၣ်တရံးဖိလီၤဒုးဒီး တၢ်ကလုၢ်လၢန့ၣ် လီၤမၢ်ကအိၣ်တကၠိၢ်ဖိယလီၤနီၤ. ကအိၣ်တကၠိၢ်ဖိလီၤဒုးဒီး တၢ်ဟဲသီၣ်လံနၤဧၢ, တၢ်ဟဲသီၣ်ဒီး ပြးပြး ပြးပြးနၤ, လၢသ့ၣ်ခီၣ်ထံးန့ၣ် လီၤဒုးဒီး ဖဲလီၤဒုးဒီး မ့မ့ၢ်လၢ ကၠီဂ့ၤတခီဒီး အဝဲတဲဖးကျ့ဒီး တဲဒၣ်ကၠီဧၢတဲဝဲ, ဒီးသးပၢ်ဒုးဟဲအိၣ်ကၠိၣ်သးနီၢ်ကီၢ်လီၤတဲဝဲ, အံၤဒုးသးကက့ၤလီၤတဲဝဲ, ဒီးသးပၢ်ဒုးကဟဲအိၣ်ဒၣ်ခီၣ်ထံးယံာ်ယံာ်ယံာ်ဒီး ဘီၣ်သိၣ်ကဟဲအီၣ်ဘၣ်ဖုးအီၤနီၤ. ပှၢ်ဖဲလီၤဒုးဒီး မ့မ့ၢ်ဖးကျ့ဒီတခီဒီး အဝဲတဲဒၣ်ကၠီဂ့ၤန့ၣ်, တဲဒၣ်ပုၢ်ဒ့ကၠီဂ့ၤ, မ့ၢ်ကဲန့ၣ်ဒုး နမ့ၢ်တဲလၢနပၢ်န့ၣ် ကၠီကခးပၠးန့ၢ်နၤ, သနာ်က့ကၠီတခးဘၣ်အီၤဒံးဘၣ်နီၤ. တဘျီဒီး ဖဲလီၤဒုးဒီး ဖးကျ့ဒီးခးလီၤဝဲဒၣ်န့ၣ်နီၤ. ဖးကျ့ဒီးခးလီၤလီၤဒီး ဖဲလီၤန့ၣ် အဝဲတဘၣ်ယံၤဘၣ်နီၤ, တၢ်ဖးကျ့ဒီးတခးဘၣ်, ပှၢ်တဘျီန့ၣ်ဒီး အဝဲကဲထီၣ်မးဒၣ်လၢဘီၣ်သိၣ်ဖးဒိၣ်တဒုနၤဧၢ, ပှၢ်တၢ်ကွၢ်လီၤဝဲဒၣ်ဖျါကဒုဒုယၤ, ကွၢ်ထံအအိၣ် ကဲထီၣ်ဘီၣ်သိၣ်တဒု တမ့ၢ်ဘီၣ်သိၣ်ပြံဂီၤဖိဘၣ်နၤဧၢ, ဘီၣ်သိၣ်တဒုန့ၣ်ဒုး ဘီၣ်သိၣ်ဖးန့ၢ်ယလီၤနၤ. ပှၢ်ဖဲလီၤဒုးဒီး မ့မ့ၢ်လၢဖးကျ့ဒီတခီ အဝဲတဲဝဲဒၣ်ကၠီဂ့ၤန့ၣ်, ပုၢ်ဒ့နထံၣ်ယၤန့ၣ် နတဲလၢနပၢ်န့ၣ်တဲ, ယတဲနၤ, တမ့ၢ်နပၢ်ဘၣ်, တၢ်လီၢ်ဝဲန့ၣ် နပၢ်ဟဲတဘၣ်ဘၣ်, ဒီးတကးဒံးဘၣ်န့ၣ်ဒုးဒီး ယတဲနၤလံမ့ၢ်ယၤ, တၢ်လၢတၢ်လီၢ်ဝဲ တၢ်လီၢ်ဆူၣ်အဃိန့ၣ်ဒုးဒီး တၢ်ကလိၣ်ကဲထီၣ်သးအကလုာ်ကလုာ်လီၤ. တၢ်ကလိၣ်ကဲထီၣ်သးလၢနမိၢ်သ့နဖုသ့အဃိန့ၣ်ဒုးဒီး နတလိၣ်သူၣ်ယီၣ်သးယီၣ်တဂ့ၤ, ဒ်ကၠီတဲန့ၣ်ကနၣ်. ပှၢ်ဖဲလီၤဒုးဒီး မ့မ့ၢ်ကၠီဂ့ၤတခီဒီး အဝဲတဲဝဲဒၣ် အါ ကၠီဧၢ တဲ မ့ၢ်ယဲန့ၣ်ဒုး သးကကနၣ်ဂ့ၤနကလုၢ်လီၤ တဲဝဲ, တဲ သးမ့ၢ်လဲၤလီၤမုၢ်ဂၢၤဒုး ဘီၣ်သိၣ်တဒုဒုးအီၣ်သးသံလံ တဲဝဲ. ပှၢ်ကၠီဧၢ ဂ့ၤကလၤလၢနၤ. ပှၢ်ဖဲလီၤဒုးဒီး မ့မ့ၢ်လၢ ကၠီဂ့ၤတခီဒီး အဝဲဒုး တဲက့ၤဝဲဒၣ် ဖးကျ့ဒီးန့ၣ်နီၤ. ဒီးဖဲလီၤန့ၣ် ဖးကျ့ဒီးဒုး အဝဲတဲဝဲဒၣ်ကၠီဂ့ၤန့ၣ် အတဲဒၣ်အံၤ နထံၣ်ယၤတဲ ဘီၣ်သိၣ်ဖးန့ၢ်တဒုညါ တဲဝဲ. ပှၢ်ဖဲလီၤဒုး ဘီၣ်သိၣ်ဖးန့ၢ်တဒုန့ၣ်ဒုး အဝဲဒုး ခီဖျိပှၤခးတပျၢ်အီၤအဃိန့ၣ်ဒုးဒီး ဖဲလီၤဒုး အဝဲသးပှံၢ်ထီၣ်ဒၣ်က့လီၤနၤဧၢ. သးပှံၢ်ထီၣ်ဒၣ်တဘျီဒီး ဖဲလီၤဒုးဒီး အဝဲဒုး တၢ်ဖးဒိၣ်ကံၣ်ဒီး တဘျီန့ၣ် အဝဲဟဲဃီၤ ကၠူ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 လီၤန့ၣ် ဟဲ တတဲဝဲဒၣ် ပှၤသ့ၣ်ထူၣ်လၢကဲဒၣ်ဖးကျ့ဒီဒီးကၠီဂ့ၤအိၣ်ဝဲတထူၣ်န့ၣ် ဟဲတဲဝဲဒၣ်တၢ်ဝံၤန့ၣ် ပှၢ်သ့ၣ်ထူၣ်တထူၣ်န့ၣ်ဒုး လီၤအဲၣ်ယမၤတကဲးယလီၤနၤ. ပှၢ်ဖဲလီၤဒုးဒီး မ့မ့ၢ်ဖးကျ့ဒီတခီဒီး အဝဲတဲ ပုၢ်ဒ့ဖိဂၤဒၣ်မ့ၢ်ကျၢၤတဲဝဲ, ဒီးဖဲလီၤဒုဒီး ပှၢ်ခံဂၤန့ၣ်ဒု ဖီၣ်ဃာ်ဝဲဒၣ်လၢကျၢၤကျၢၤန့ၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဖးကျ့ဒီတခီဒီး အဝဲဒု ဟံးထီၣ်ဝဲဒၣ်ဖုကျိချံန့ၣ်နၤဧၢ, ဟံးထီၣ်ဖုကျိချံဒီး ယၤလီၤဝဲဖဲန့ၣ်ထဲယံၤအီၤန့ၣ် ပှၢ်ဖဲလီၤဒုဒီး အတၢ်န့ၣ်ဘီၣ်သိၣ်တဒုန့ၣ် လီၤဃ့ၢ်သီၣ်ညါမးဘၣ်ယံၤနီၤ. ပှၢ်လီၤဃ့ၢ်သီၣ်ဘၣ်လီၤဒု ပှၢ်ဖဲလီၤဒုဒီး မ့မ့ၢ်ကၠီဂ့ၤတခီဒီး အဝဲတဲဒၣ် အ့ အ့ တဲဝဲဒၣ်, ကၠီဧၢ တဲဝဲ, အံၤဒုဒီး ဘီၣ်သိၣ်တဒုလီၤဃ့ၢ်သီၣ်ပသ့ တမ့ၢ်တၢ်ပြံၤဖိလဲၣ်နီၤ. ပှၢ်ဖဲလီၤဒုဒီး မ့မ့ၢ်လၢဖးကျ့ဒီတခီဒီး အဝဲတဲဒၣ်အါ, တၢ်ပြံဘၣ်အပုၢ်ဒ့တဲ, နကွၢ်ကွၢ်လၢတဲာ်ပသ့ ပအိၣ်သ့ၣ်ထိၣ်တထိၣ်မး, လီၤယုာ်ညါမးရုရုဒီးတဲ, ပလီၢ်ဆ့ၣ်နီၤဘံလီၤညါမးတကပၤဒီးတဲ. ပှၢ်ဖဲလီၤဒုဒီး ခံဂၤန့ၣ်ဒုဒီး အိၣ်က့ၤဒီးဝဲဖဲသ့ၣ်ခံနၤဧၢ, အိၣ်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 တုၤလၢမုၢ်ဝါထီၣ်လီၤဒု ဖဲလီၤဒုဒီး ပှၢ် က့ၤလီၤကွၢ်လၢသ့ၣ်ထူၣ်ခီၣ်ထံးန့ၣ် က့ၤလီၤကွၢ်ညါအီၤ, ဘီၣ်သိၣ်တဒုအိၣ်မးလီၤ အမဲာ်ဖးဒိၣ်ခံခီနီၤ, ဒီးမဲာ်န့ၣ်ကၠူဖြံကနၤ, ပှၢ်ဘီၣ်သိၣ်တဒု တမ့ၢ်ဘီၣ်သိၣ်ခါဂၤဘၣ်, ဘီၣ်သိၣ်လၢပျၢၤန့ၣ်နီၤ, ပှၢ်သံပှၢ်အိၣ်ဖးဒိၣ်က့ၣ်တဒုန့ၣ် အဝဲန့ၣ်ဖးတံၤကြၢးတဒုယါနီၤ. ပှၢ်ဖဲလီၤဒုဒီး မ့မ့ၢ်ကၠီဂ့ၤတခီဒီး အဝဲကွၢ်ဒီးဘီၣ်သိၣ်န့ၣ် အအါကၠီတဲဝဲ ဂ့ၤလၢအဝဲဒီး မနၤဂၤဒုး သးတဟဲက့ၤလီၤဘၣ်တဲဝဲ, သးမ့ၢ်ဟဲက့ၤလီၤဒုး သးသံလံတဲဝဲ, ဘီၣ်သိၣ်တဒုတမ့ၢ်ဘီၣ်သိၣ်ဆံးဆံးအဖိဒီး, တဘျီဒီး ဖဲလီၤဒုဒီး မ့မ့ၢ်ဖးကျ့ဒီတခီဒီး အဝဲတဲဝဲဒၣ်, တဲနၢ်ပၢၢ်ဝဲဒၣ်ကၠီဂ့ၤန့ၣ်နီၤ, တဲဒၣ်အံၤဒုးပုၢ်ဒ့ဧၢတဲ, အံၤဒုးပကလဲၤတၢ်ခါဆူမဲာ်ညါ တၢ်ကလ့ပစီဝါဒုးကအိၣ်ဒံးဒီဒူၣ်ညါ, အဃိန့ၣ်ဒုဒီး ကနၣ်ကၠီကလုၢ် ကၠီမ့ၢ်တဲနၤစံၣ်လီၤတဂ့ၤန့ၣ် တလိၣ်စံၣ်လီၤဘၣ်, ကၠီမ့ၢ်တဲနၤအိၣ်ဃဲးန့ၣ် အိၣ်ဃဲး, ဒ်ညါခါန့ၣ် နပၢ်ဟးပိာ်ကၠီခံဂၤန့ၣ်ဒုး အဝဲကနၣ်ဝဲဒၣ်ကၠီကလုၢ်က့လီၤနီၤ. အဃိန့ၣ် တၢ်ဟဲလ့ပစီဝါထဲလဲၣ်ထဲလဲၣ်န့ၣ်ဒုဒီး အဝဲဒုးလ့ပစီဝါတန့ၢ်ဘၣ်နီၤ. ဒီးဖဲလီၤဒုဒီး မ့မ့ၢ်ကၠီဂ့ၤတခီဒီး အဝဲတဲဝဲဒၣ်န့ၣ် အၢ ကၠီတဲ, ဒီးတဘျီဒုးသးကနၣ်က့ၤနကလုၢ်လီၤနီၤ. တဘျီဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒုး ဟဲက့ၤလီၤကွၢ်ဒၣ်ဘီၣ်သိၣ်ဖးဒိၣ်တဒုန့ၣ် သံလီၤဒီး ဖဲလီၤဒုဒီး ကွၢ်ဝဲဝံၤဒီးဝံၤလီၤ တကနၣ်ဃုာ်ဝဲဘၣ်, ပှၤအုၣ်သံကျၣ်သံဖဲပှၢ်ပူၤန့ၣ်က့လီၤနီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒုး ဖီတ့ၢ်အီၣ်ဝဲဒၣ်ဒ့ကျိၤဒ့ကျါက့လီၤနီၤ. ဖီတ့ၢ်အီၣ်ဝဲဒၣ်ဒ့ကျိၤဒ့ကျါ ဖီဝံၤလီၤဒုဒီး ဖဲလီၤဒုအီၣ်မ့ၤအီထံဝံၤလီၤဒု တဘျီဒုခံဂၤန့ၣ်ဒု တဲလီၤသးလံ တဲဒၣ်အံၤဒုဒီး ပကလဲၤဒ် လၢဆူညါဒံးနီၤ. ဘၣ်မနုၤအဃိလဲၣ်န့ၣ် ကလိၤလိာ်ကတုၤလၢ လ့ခီၣ်ထံးအဃိန့ၣ် ပကဘၣ်လဲၤဒံးဖးတကၠိၢ်ဖိဒံးညါနီၤ. ဒီးအဃိန့ၣ်ဒုဒီး ခဲဒုဒီး ပီၣ်မ့ၤအီထံဝံၤလီၤဒုဒီး ပကအိၣ်ဘှံးအိၣ်သါနီတရံးဖိ, ပအိၣ်ဘှံးအိၣ်သါမ့ၢ်ဝံၤတဘျီဒုမး ပကလဲၤယါနီၤ. တဘျီဒီးဖဲလီၤဒုဒီး သ့ၣ်ဖီတ့ၢ်အီၣ်အီၣ်မ့ၤအီထံဝံၤလီၤဒု တၢ်တဲအပိၢ်န့ၣ်ဒုဒီး မ့မ့ၢ်လၢဖးကျ့ဒီန့ၣ်ဒု အဝဲဒု အီၣ်မီၢ်အီခွါယံနီၤ. အီၣ်မီၢ်အီခွါလီၤဒု အီဆ့ၣ်နီၤဖၢမီၢ်န့ၣ် ဖှါဖှါတၢ်န့ၣ် ဖၢမီၢ်ဖှီၣ်ဖှီၣ်ဖှီၣ်ညါက့ၤန့ၣ်ဘၣ်ဒီး အခိၣ်နူာ်န့ၣ်ဒု ကအိၣ်လၢလၢ ယကဘၣ်မၤဒ်လဲၣ် ပှၢ်တဘ့ၣ်ဒု ပှၢ်တဘ့ၣ်ဒု ဒ်သိးကခုၣ်လီၤဂီၢ်န့ၣ် ယကဘၣ်မၤဒ်လဲၣ်ဒ်နုၤန့ၣ်သုနီၤ. သနာ်က့ဆ့ၣ်နီၤဖၢမီၢ်ဆိကမိၣ်ထံတၢ်ဃဲဃဲယံလီၤနီၤ. ဖဲလီၤဒုဒီး အတၢ်န့ၣ်ဒု အီၣ်မီၢ်အီခွါဝံၤတဘျီဒု ဖဲလီၤအဝဲတဲဝဲဒၣ် အပုၢ်ဒ့လံနၤဧၢ, တဲအပုၢ်ဒ့တဲ, ပပိာ်ထီၣ်ကျဲပကလဲၤဒီးလီၤနၤ. ဒီးဖဲလီၤဒု အခံဂၤန့ၣ်ဒု ဟးဝဲဒၣ်ဖဲပှၢ်တပှၢ်န့ၣ်ဖိယံလီၤ. ပှၢ်တပှၢ်န့ၣ် တမ့ၢ်ပှၢ်အံဂီၤဖိယံ, ပှၢ်ဖးလ့ၣ်ဖးကွၢ်ယံဒီး ဒီးဖဲလီၤဒုဒီး ဟး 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 ဟးလီၤဒု အတၢ်န့ၣ်ဒု လဲၤတုၤဒီးဝဲဒၣ်လၢတၢ်လီၢ်တတီၤနၤဧၢ. လဲၤတုၤဒီးဝဲလၢတၢ်လီၢ်တတီၤန့ၣ်ဒု တၢ်လီၢ်တတီၤန့ၣ်ခီဒုဒီး အတၢ်န့ၣ်ဒု ဒ်သိး အဝဲလဲၤတုၤဝဲလီၤဒုဒီး မုၢ်ခံးညီန့ၢ်အီၤက့လီၤနၤ. တုၤလၢမုၢ်ခံးလီၤန့ၢ်အီၤတဘျီဒု ဖဲလီၤဒုဒီး အဝဲသ့ၣ်ခံဂၤန့ၣ် တဲလိာ်သးဒီးအီၤလံနၤဧၢ, တဲဒၣ်အံၤဒုပုၢ်ဒ့တဲ, ပကဘၣ်ထီၣ်မံဒီးဖဲသ့ၣ်ထူၣ်ခံဒီးလီၤတဲ, ဘၣ်မနုၤအဃိလဲၣ်န့ၣ် ပမ့ၢ်တထီၣ်မံဘၣ်ဒုတဲ, တညီဘၣ်တဲ, အဃိန့ၣ် ပကဘၣ်ထီၣ်မံဒီးဖဲယ့ၢ်လီၤနီၤ. အဃိန့ၣ်ဒုဒီး ခံဂၤန့ၣ်ဒု တဲလိာ်သးဝံၤဒီးတဘျီဒု ဖဲလီၤဒုဒီး အဝဲသ့ၣ်တ့ထီၣ်ဒီးဝဲဒၣ်အလီၢ်အကျဲန့ၣ်, တ့ထီၣ်ဒီးဝဲဒၣ်အလီၢ်အကျဲလီၤဒု အဝဲလဲၤထီၣ်မံဒီးဝဲဒၣ်လၢသ့ၣ်ခံန့ၣ်နၤ. လဲၤထီၣ်မံဒီးဝဲဒၣ်လၢသ့ၣ်ခံလီၤဒု ဖဲလီၤဒုဒီး အဝဲဒု မံဒီးဝဲဒၣ်န့ၣ် မံ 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 မံလီၤဒု ပှၤဟဲသီၣ်တဒူၣ်လီၤနၤဧၢ, ပှၤဟဲသီၣ်တဒူၣ်လီၤန့ၣ်ဒု ပှၤဟဲကိးမး ဝ့ၢ် တိစၢၤမၤစၢၤ တိစၢၤမၤစၢၤ, ပှၤဖဲလီၤဒုဒီး အဝဲနၢ်ဟူဝဲဒၣ်န့ၣ်ခံဂၤန့ၣ် တၢ်ကမံဝဲဒီး ကမံလီၤဒီး အဝဲနၢ်ဟူဆိဝဲဒၣ်လၢတိစၢၤမၤစၢၤဒီးထံၣ်ဒုဝ့ၢ်, တဘျီဒုခံဂၤန့ၣ်ဒု နီၣ်ထီၣ်သးလၢ ဖးဖီမုၢ်တကွၢ်မုၢ်န့ၣ် နီၣ်သးဖးဖီမုၢ်တကွၢ်မုၢ်လီၤဒီး အဝဲဆိကမိၣ်မ့ၢ်မနုၤဒုးကံၣ်လဲၣ်နၤ, တိစၢၤမၤစၢၤ တိစၢၤမၤစၢၤဒီး တဘျီန့ၣ်ဒီး ဖဲလီၤဒုးဒီး အဝဲတကွၢ်တက့ၢ်ဘၣ်, တလ့ကွၢ်တက့ၢ်ဘၣ်. နီၢ်တၢ်ဟဲကိးသူၣ်ထီၣ်မး တိစၢၤမၤစၢၤ တိစၢၤမၤစၢၤ ပှၢ်တၢ်န့ၣ် ဟဲဒ့ယံာ်ဒ့ဘိလီၤသ့ၣ်ထူၣ်နီၤ, ဒ့ယံာ်ဒ့ဘိလီၤသ့ၣ်ထူၣ်. ပှၢ်ဖဲလီၤဒုးဒီး အဝဲဒၣ်ဒ့ယံာ်ဒ့ဘိသ့ၣ်ထူၣ်ယံာ်ယံာ်ယံာ်လီၤဒီး အတၢ်န့ၣ် ဟဲတုၤညီဝဲဒၣ်လၢအသ့ၣ်ထူၣ်ခီၣ်ထံးလီၤနၤဧၢ. ဟဲတုၤလၢအသ့ၣ်ထူၣ်ခီၣ်ထံးလီၤဒီး ပှၢ် ပှၤကွၢ်ထီၣ်ဝဲဒၣ်ပှၤလွံၢ်ဂၤယဲၢ်ဂၤ အိၣ်ဝဲတၢ်လွံၢ်ဂၤယဲၢ်ဂၤဒီး လီၤဃာ်မးပှၤကူပှၤကညီမးလံနၤ. တဘျီဒီး ဖဲလီၤဒုးဒီး ပှၤကူပှၤကညီဒူၣ်န့ၣ်ဒီး အဝဲတဲဒၣ် ကအိၣ်ဝဲဖဲသၢဂၤလွံၢ်ဂၤန့ၣ်သုနီၤ. အဝဲတဲဒၣ် တဲဝဲဒၣ် ဒီးတိစၢၤမၤစၢၤပှၤက့ၢ်သု တဲဝဲ, ဘၣ်မနုၤအဃိလဲၣ်န့ၣ် ဘီၣ်သိၣ်တကျးဒုးလူၤပှၤဒၣ်ဒုးတဲ လူၤအီၣ်ပှၤလီၤ တဲဝဲ. ပှၢ်ဖဲလီၤဒုးဒီး မ့မ့ၢ်လၢဖးကျဲဒီး အပုၢ်ဒ့ခံဂၤန့ၣ်တခီဒီး အိၣ်ကနၣ်ဝဲဃဲယလီၤ သီၣ်တဘူၣ်သဲတဘူၣ်ယဘၣ်နၤ. သနာ်က့န့ၣ် ပှၤလဲၤတုၤဝဲတတီၤ အသ့ၣ်ထူၣ်ခီၣ်ထံးအဃိန့ၣ်ဒုးဒီး အဝဲသ့ၣ်ခံဂၤန့ၣ်ဒုး ဟူးဂဲၤတဘူၣ်ယဘၣ်နီၤ. ဟူးဂဲၤတဘူၣ်ဘၣ်တဘျီဒုး ဖဲလီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢ ဖးကျဲဒီတခီဒီး အဝဲခွဲးတံၢ်ဝဲဒၣ် အပုၢ်ဒ့တဂၤန့ၣ် အဝဲခွဲးတံၢ်လီၤဒုး အဝဲမၤ သဲတဂ့ၤ သဲတဂ့ၤ အဝဲတဲယၤန့ၣ် ပှၢ်ဖဲလီၤဒုးဒီး မ့မ့ၢ်ကၠီဂ့ၤသနာ်က့န့ၣ်တခီဒုးဒီး အဝဲသီၣ်သဲတဘူၣ်ယဘၣ်နီၤ. သီၣ်သဲတဘူၣ်ဘၣ်အိၣ်ဃဲလီၤနၤ. အိၣ်ဃဲလီၤဒုး ဖဲလီၤဒုးဒီး ပှၢ်တၢ်သၢဂၤလွံၢ်ဂၤန့ၣ်ဒုး ဟဲတုၤဝဲဒၣ်ပှၤသ့ၣ်ထူၣ်ခီၣ်ထံးန့ၣ် အဝဲတဲဝဲ ပှၢ်တဲဒၣ် ဒီးပှၤတတိစၢၤမၤစၢၤပှၤနီတဂၤဂၤလဲၣ်တဲဝဲ. ဒီးဘၣ်မနုၤအဃိလဲၣ် ဘီၣ်သိၣ်တဒူၣ်ဒုး လူၤပှၤဃိၣ်မးပှၤတဘၢဘၢအံၤ အံၤဒုးဒီးလူၤဃိၣ်ပှၤမ့ၢ်န့ၢ်ဒုးဒီး ကအီၣ်ပှၤလီၤ ဒီးကဖီက့ဖီခီပှၤလီၤနၤ. ပှၢ်အဝဲဟဲပဒိးတၢ်ဖဲပှၤသ့ၣ်ခီၣ်ထံးယ့ၢ်လီၤနၤဧၢ. ဟဲပဒိးတၢ်ဖဲပှၤသ့ၣ်ခီၣ်ထံးလီၤဒီး ဖဲလီၤဒုးဒီး မ့မ့ၢ်လၢ ဖးကျဲဒီဒီးအပုၢ်ဒ့ခံဂၤန့ၣ် တသီၣ်သဲတဘူၣ်လီၤဒီး ဒီးဖဲလီၤဒုးဒီး အဝဲဒုး အိၣ်ဝဲဒၣ်ဃဲလီၤနၤ. ဒီးတၢ်တဲဒၣ်မ့မ့ၢ်ကၠီဂ့ၤတဂၤန့ၣ်တခီဒီး အတၢ်န့ၣ်ဒုး အဝဲကနၣ်ထံက့ၤဝဲဒၣ်ပှၤတဲတၢ်တဖုန့ၣ်သုနီၤ. ကနၣ်ထံကနၣ်ထံဒီး အတၢ်န့ၣ်ဒုး ဒ်သိးအဝဲဃၣ်သးန့ၣ် အဝဲဃၣ်သးဘျီဒုး အလီၢ်န့ၣ်သီၣ်မးအဲၣ်ဘျီဒုး ပှၢ် တုၤမ့ၢ်အလီၢ်သီၣ်အဲၣ်ဘျီဒုး ဖဲလီၤဒုးဒီး ပှၤလွံၢ်ဂၤန့ၣ်ဒုး ကွၢ်ထီၣ်တၢ်ဘျီဒုး ဝဲ ကွၢ်ထီၣ်လီၤဒုး လၢလၢန့ၣ်အီၤဒုး ဖးကျဲဒီကွၢ်လီၤယဲဒီးနၤ. ဝဲဖးကျဲဒီကွၢ်လီၤဒီး ဖဲလီၤဒုးဒီး ဖးကျဲဒီဒုးထံၣ်ဝဲဒၣ်လၢပှၤလွံၢ်ဂၤန့ၣ်သုနီၤ, လီၤဃာ်လၢပှၤကူပှၤကညီန့ၣ်နၤ. ဒီးဖဲလီၤဒုးဒီး မ့မ့ၢ်ပှၤသၢဂၤလွံၢ်ဂၤန့ၣ်တခီဒီး အဝဲတဲအဝဲခွါသ့ၣ်ဧၢ ဖိဒိၣ်သ့ၣ်ဧၢ တဲဝဲ, ဟဲမၤစၢၤပှၤယ့ၢ်သု တဲဝဲ. လၢန့ၣ် ဘီၣ်သိၣ်ဟဲလူၤပှၤဟဲဃိၣ်ပှၤတဲ, ဘီၣ်သိၣ်ကဟဲအီၣ်သံပှၤတဲ, ဘီၣ်သိၣ်ကဟဲဖီက့ဖီခီပှၤတဲ, ဒီးဟဲမၤစၢၤပှၤက့ၢ်မး တဲဝဲ. ပှၢ်ဖဲလီၤဒုးဒီး မ့မ့ၢ်လၢ ဖးကျဲဒီတခီဒီး အဝဲတဲအါ တဲဝဲ, ဘီၣ်သိၣ်ဟဲတတုၤသုအိၣ်ဒီးယ့ၢ်ဘၣ်တဲ, တလိၣ်သူၣ်ကိၢ်သးဂီၤဘၣ်. ပှၢ်ဖဲလီၤဒုးဒီး တၢ်တဲဒၣ်ပိာ်နုာ်ဒုး တၢ်လွံၢ်ဂၤန့ၣ်ဒုး အဝဲတဲဝဲဒၣ်န့ၣ် တဲဒၣ်အါ တဲဒၣ်ခွါဘိသ့ၣ်တဲ, မ့ၢ်ကဲန့ၣ်တခီဒုးဒီး သးကလဲၤထီၣ်မံလီၤသုလၢသ့ၣ်ခံယ့ၢ်နီၤ တဲဝဲ. ဘၣ်မနုၤအဃိလဲၣ် ပအိၣ်သ့ၣ်ခီၣ်ထံး ပအိၣ်တဘူၣ်လီၤဘၣ်တဲ, ပကလဲၤထီၣ်မံလၢသ့ၣ်ခံဒ်သိးသိးသုလီၤမးနီၤ. ပှၢ်ဖဲလီၤဒုးဒီး မ့မ့ၢ်ဖးကျဲဒီန့ၣ် အဝဲတဲကၠိလီၤယ့ၢ်လီၤနီၤ. အါ သုဟဲထီၣ်မံလၢပအိၣ်သ့ဝဲလဲၣ် တဲဝဲ, ဝဲပလီၢ်ပတ့ခံဂၤဂီၤလီၤတဲ, ဒီးသုဝဲဒၣ်ဒီး သုဘၣ်သးထီၣ်အိၣ်ဒီးထီၣ်အိၣ်လၢသ့ၣ်ထူၣ်အဂုၤအဂၤသ့ တဲဝဲ, သုဟဲထီၣ်အိၣ်လၢပအိၣ်ဟဲထီၣ်အိၣ်တဂ့ၤ တဲဝဲ. တဘျီဒုးဖဲလီၤဒုးဒီး ပှၢ်တၢ်တဲအပိာ်တၢ်သၢဂၤလွံၢ်ဂၤန့ၣ် တဲတပှၢ်တၢၢ်န့ၣ် ဖးကျဲဒီသူၣ်ယီၣ်သးယီၣ်ညီမးတစဲးက့လီၤနၤဧၢ. ဖးကျဲဒီသူၣ်ယီၣ်သးယီၣ် ဖးကျဲဒီဆိကမိၣ်ဝဲတၢ် တၢ်သၢဂၤလွံၢ်ဂၤဒုး ဘၣ်သ့ၣ်ဒုး မ့ၢ်ပှၤကညီတၢ် မ့ၢ်တၢ်ဝံတၢ်နါနၤ. ပှၢ်ဖဲလီၤဒုးဒီး အဝဲဆိကမိၣ်ဝဲတၢ်အံၤဒုး မ့ၢ်ကဘၣ်မၤစၢၤအီၤဧါ, မ့ၢ်တဘၣ်မၤစၢၤအီၤဘၣ်နၤ. ပှၢ်ဖဲလီၤဒုးဒီး အဝဲသူၣ်ယီၣ်သးယီၣ်လီၤဒုး ဖဲလီၤဒုးဒီး အဝဲနီၣ်ဘၣ်က့ၤဝဲဒၣ်လၢအဖုတၢ်တဲနၤ. နီၣ်ဘၣ်ဝဲဒၣ်လၢအဖုတၢ်တဲ အဖုတဲအီၤလၢ တၢ်လၢပှၢ်ဒိၣ်ခိၣ်လၢ်ကျါန့ၣ်ဒုးဒီး တၢ်ကဟဲလ့ပစီနၤ တၢ်ကဟဲဒိၣ်ထီၣ်သးဒီးအကလုာ်ကလုာ်အမျိုးမျိုးလီၤ. ဒိၣ်ထီၣ်သးလၢပှၤကူပှၤကညီသ့နီၤ, ဒီးလၢနဘူးနတံၢ်နဆွေနမျိုးဒီးသ့လီၤ. အဃိန့ၣ်ဒုးဒီး နတလိၣ်နာ်အီၤဘၣ်, နတလိၣ်သူၣ်ယီၣ်သးယီၣ်ဘၣ်နီၤ. တဘျီဒုးဖဲလီၤဖးကျဲဒီနီၣ်ဘၣ်ဘျီဒုး ဖဲလီၤဒုးဖးကျဲဒီတနာ်လီၤဘၣ်နၤဧၢ. ဖးကျဲဒီတနာ်ဘၣ်လီၤဒုး ဖဲလီၤဒုးဒီး မ့မ့ၢ်တၢ်သၢဂၤလွံၢ်ဂၤန့ၣ်ဒုး အဝဲကိးလီၤဝဲဒၣ် ဖးကျဲဒီလဲၤကိးယလီၤနၤ. ဖးကျဲဒီလီၤအတကိးခံဂၤန့ၣ် တဲဒၣ်ဟဲဟဲက့ၤလီၤလံတဲ မ့ၢ်ကဲပဟဲက့ၤအိၣ်ဒ်သိးသိးတဲဝဲ, ပလဲၤထီၣ်သုမ့ၢ်တအဲၣ်ဘၣ်န့ၣ်ဒုးနၤ. ပှၢ်ဖဲလီၤဒုးဖးကျဲဒီဒုး အဝဲဒုးသ့ၣ်ညါဝဲလံ တၢ်တကျးဒုးတၢ်လ့ပစီလီၤနၤ. တဘျီဒုးဖဲလီၤဒုးဖးကျဲဒီတဲအါတဲ က့ၤလီၤတမုာ်ဘၣ်တဲဝဲ, ဒီးသုတလိၣ်ဟဲထီၣ်လၢပအိၣ်ယဘၣ်. ပှၢ်ဖဲလီၤဒုးတၢ်သၢဂၤလွံၢ်ဂၤန့ၣ် တဲဝဲလဲၤကိးန့ၣ်လီၤက့လီၤနၤဧၢ. တဲဒၣ်မ့ၢ်ကဲန့ၣ်ဒုး ဘီၣ်သိၣ်ကဟဲဖီက့ဖီခီပှၤနၤ. ဒီးဖဲလီၤဒုးဖးကျဲဒီန့ၣ်တဲဝဲက့လီၤနၤ တဲဒၣ်အါတဲ ဘီၣ်သိၣ်မ့ၢ်ဟဲန့ၣ်ဒုး သးကခိးခးန့ၢ်သုယါနီၤ. ဒီးဖဲလီၤဒုးဒီး ပှၢ်အဝဲကိးလီၤဖးကျဲဒီလီၤ ကၠီဂ့ၤလဲၤကိးလီၤ. ကိးလီၤဝဲလၢ မၢဝဲဒၣ်မၤစၢၤန့ၣ်သုနီၤ. သနာ်က့ဒုဒီး မ့မ့ၢ်ကၠီဂ့ၤအဖါကျ့ဒီန့ၣ် တကနၣ်ဃုာ်အီၤက့ဘၣ်. ဒီးဖဲလီၤဒုဒီး တၢ်ဖါကျ့ဒီဒု အဝဲသ့ၣ်ညါဝဲဒီး သ့ၣ်ညါလီၤဒု ဖါကျ့ဒီတကနၣ်ဃုာ်က့ဘၣ်နီၤ. ဒီးဖဲလီၤဒုဒီး အဝဲဒု မ့မ့ၢ်ဖါကၠီဂ့ၤတခီန့ၣ် အသးယီၣ်ဖးဒိၣ်ညါ, ဘၣ်မနုၤအဃိလဲၣ် အဝဲတထံၣ်ဘူးတၢ်ဒ်နီတဘျီဘျီဘၣ်အဃိမးနီၤ. အဝဲဒုကွဲက့ၤဝဲဒၣ် ဖါကျ့ဒီတပှၢ်ယံၤလီၤနၤဧၢ. သနာ်က့န့ၣ် တုၤမ့ၢ်ဖါကျ့ဒီနီၣ်ဘၣ်က့ၤအဖုတၢ်ကတိၤလီၤဒု ဖဲလီၤဒုဒီး အဝဲတဲဒၣ်ကၠီဂ့ၤန့ၣ် တဲဒၣ်ယတဲနၤဒုမ့ၢ်ယၤ ကနၣ်ယကလုၢ်တလိၣ်သူၣ်ယီၣ်သးယီၣ်ဘၣ်. တဘျီဒုဖဲလီၤဒုဒီး မ့မ့ၢ်လၢဖါကျ့ဒီတခီဒုဒီး အဝဲဒု ဟံးထီၣ်ဝဲဒၣ်ကျိလီၤဒု ခးလီၤဝဲဒၣ်ဖဲန့ၣ်နၤဧၢ, ခးလီၤဖဲ ပှၤသၢဂၤလွံၢ်ဂၤန့ၣ်အကျါန့ၣ် ဒီးခးလီၤဒု အဝဲခးသံဝဲဒၣ်န့ၣ်နီၤ. ခးဝဲဒၣ် ခးခးဝံၤလီၤဒု ဖဲလီၤဒုဒီး အတၢ်န့ၣ်ဒ်သိးတၢ်လီၤဃံသံယံၤလီၤနၤဧၢ. တုၤမ့ၢ်လၢထံၣ်ဝဲဒၣ်တၢ်လီၤဃံသံတဘျီဒု ဖဲလီၤဒုဒီး မ့မ့ၢ်လၢကၠီဂ့ၤတခီဒီး အဝဲတဲဒၣ်ဖါကျ့ဒီန့ၣ် တဲဒၣ်ကၠီဧၢတဲ, တလဲၤခးပှၤကျါဒု ပှၤကူပှၤကညီလီၤ တဲဝဲ နလဲၤခးသံအီၤယၤန့ၣ်ဒု ကဲထီၣ်ဝဲလံနၤ. တဘျီဒီး ဖဲလီၤဒုဒီး ဖါကျ့ဒီန့ၣ် အဝဲတဲဝဲဒၣ်ကၠီဂ့ၤန့ၣ် ပုၢ်ဒ့တဲဝဲ, သနာ်က့န့ၣ် ပှၤကူပှၤကညီမ့ၢ်ဧါတမ့ၢ်ဧါန့ၣ် ပကခိးကွၢ်ကဒါလၢမုၢ်ဝါလီၤနီၤ. တဘျီဒီး ဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒီး အဝဲမံဘၣ်ဝဲဒၣ်န့ၣ် ပှၢ်ဘၣ်မနုၤအဃိလဲၣ် အတၢ်န့ၣ်ဒု အတၢ်ခိးခိးသ့တၢ်န့ၣ်ဒု တုၤညီလၢဖးဖီမုၢ်တကွၢ်မုၢ်လီၤဒ်သိး တၢ်မံလီၤဒုးအီၤန့ၣ်က့လီၤသုနီၤ. တၢ်မံလီၤဒုးလီၤဒီး အတၢ်န့ၣ်ဒု တုၤညီလၢမုၢ်ဝါထီၣ်အတၢ်န့ၣ်ဒု မုၢ်ဆဲးလီၤဘၣ်ညီမးအခံမး အဝဲနီၣ်ထီၣ်သးက့လီၤနၤ. နီၣ်သးလီၤဒီး ဖါကျ့ဒီနီၣ်သးဆိဝဲ ဖါကျ့ဒီနီၣ်သးဆိလီၤဒီး ဖဲလီၤဒုဒီး ဖါကျ့ဒီဝဲကိးဂ့ၤထၢၣ်ဝဲဒၣ်ကၠီဂ့ၤန့ၣ် တဲဒၣ်အပုၢ်ဒ့ပုၢ်ဒ့တဲ မုၢ်ဝါလံတဲဝဲ နကွၢ်လီၤကွၢ်ထံၣ်တဲ လၢတၢ်မဲာ်ညါန့ၣ်. ဖဲလီၤဒုဒီး အဝဲဒု ကၠီဂ့ၤသနာ်က့ဂ့ၤထၢၣ်ကွၢ်ဝဲဒၣ်န့ၣ် ကွၢ်လီၤဒုဒီး ဖဲလီၤဒုဒီး မ့ၢ်ဖါကျ့ဒီတခီဒီး အဝဲတဲဝဲဒၣ်ကၠီဂ့ၤန့ၣ် ပုၢ်ဒ့တဲဝဲ မဟါကသးခးဝဲ သၢဂၤလွံၢ်ဂၤန့ၣ်တဲဝဲ န့ၣ်နထံၣ်တၢ်တမံၤမံၤဧါတဲ သးဝဲသးထံၣ်မး တၢ်ဃံသၢကျီၢ်လွံၢ်ကျီၢ်လီၤမးတဲဝဲ. ဒီးဖဲလီၤဒုဒီး မ့မ့ၢ်ကၠီဂ့ၤတခီဒီး အဝဲတဲအၢယၤတဲကၠီတဲ ဒီးမဟါကဒီး သးကွၢ်လီၤဒီး ဖျါသးပှၤကူပှၤကညီတဲ ဒီးခါခါအံၤဒီး တၢ်တအိၣ်နီတမံၤ အိၣ်ဝဲဃံသၢကျီၢ်လွံၢ်ကျီၢ်လီၤနီၤ. တဘျီဒီး ဖဲလီၤဒီးခံဂၤန့ၣ် တဲအသးဝံၤလီၤဒီး အဝဲသ့ၣ်က့ၤလီၤဝဲဒၣ်လၢတၢ်ဖီလာ်နၤ. က့ၤလီၤဝဲတဘျီဒီး ဖဲလီၤဒုဒီး မ့မ့ၢ်လၢ ကၠီဂ့ၤတခီဒီး အဝဲတဲဒၣ် ဖါကျ့ဒီန့ၣ် တဲဒၣ်ကၠီဧၢတဲဝဲ အံၤဒုဒီး မ့ၢ်ယဲပဖီတ့ၢ်အီၣ်ယၤနီၤ. ဒီးဖဲလီၤဒုဒီး အဝဲဖီတ့ၢ်အီၣ်ဝဲန့ၣ် ဘျီဒုဒီး ဖဲလီၤဒုဖီတ့ၢ်အီၣ်အီၣ်ဝံၤအီၣ်ဝံၤလီၤဒု မ့မ့ၢ်လၢကၠီ ဖါကျ့ဒီတခီဒီး အဝဲတဲဒၣ်ကၠီဂ့ၤန့ၣ် တဲဒၣ် ပုၢ်ဒ့တဲဝဲ ဒီးတၢ်ဃံသၢကျီၢ်လွံၢ်ကျီၢ်ဒီး ပကဘၣ်ဒွဲၣ်အူက့ၤအီၤလီၤတဲ. ပမ့ၢ်တဒွဲၣ်အူဘၣ်ဒီး တညီဘၣ်တဲ. အဝဲကဝံထီၣ်နးထီၣ်မးမးလီၤ. အဃိန့ၣ်ဒုဒီး ပမ့ၢ်ဒွဲၣ်အူက့ၤဒီး ဘၣ်သ့ၣ်ဒီး အဝဲဝံထီၣ်နးထီၣ်တသ့လၢၤဘၣ်နီၤ. တဘျီဒုဒီး ဖဲလီၤဒုဒီး အဝဲမၢဝဲဒၣ်ကၠီဂ့ၤထၢဖှိၣ်န့ၣ် သနာ်က့ကၠီဂ့ၤတဲအါကၠီ ပထၢဖှိၣ်ဝဲလဲၣ်တဲဝဲ တၢ်ဃံယၤပသးပျံၤအီၤယ့ၣ်နီၤ. ဒီးဖဲလီၤဒုဒီး မ့မ့ၢ်ဖါကျ့ဒီတခီဒီး ခွဲးဖှိၣ်က့ၤဝဲဒၣ်န့ၣ် ဖါကျ့ဒီခွဲးဖှိၣ်လီၤဒီး ဖဲလီၤဒု ဖါကျ့ဒီန့ၣ် ဒွဲၣ်အူထီၣ်ဝဲဒၣ်န့ၣ်သုနီၤ. ဖါကျ့ဒီဒွဲၣ်အူထီၣ်ဝဲဝံၤတဘျီဒီး ဖဲလီၤဒုဒီး မ့မ့ၢ်လၢကၠီဂ့ၤတခီဒီး အဝဲတဲဒၣ် ကၠီတဲဒၣ် အံၤဒုတၢ်တနၤညါဒီး ပကဘၣ်လဲၤဒီးဖဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဖါကျ့ဒီတခီဒီး အဝဲတဲဒၣ်ကၠီဂ့ၤန့ၣ် အတဲဒၣ်ပုၢ်ဒ့ဒီး အံၤဒီးပကဘၣ်ဟးစးထီၣ်ဝဲဒၣ် ပှၢ်တပှၢ်ယါနီၤ. ဘၣ်မနုၤအဃိလဲၣ်န့ၣ် ကလိလိပကလဲၤတုၤဝဲဒၣ်လၢတထူၣ်အခီၣ်ထံးန့ၣ်ဒု တၢ်ပကဘၣ်လဲၤဖးယံၤဖိယါအဃိန့ၣ်ဒုဒီး ပကွၢ်ကၠိဒီးဖျါနီၤ. ဖျါသနာ်က့တခီဒီး ပလဲၤန့ၣ်ဖးယံၤညါ အဃိန့ၣ်ဒုဒီး ပကဘၣ်လဲၤတုၤလၢတထူၣ်အခီၣ်ထံးညါနီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု တဲလီၤဝဲသးန့ၣ် တဲဒၣ်အၢ တဲဒၣ် အံၤဒုဒီး မုၢ်ဆါခီယါဒီး ပကဟးဃုခးအီၣ်တၢ်တဘျီယါ ကၠီတဲဝဲ. ဒီးဖဲလီၤဒုဒီး မ့မ့ၢ်လၢ ကၠီဂ့ၤတခီဒီး အဝဲတဲဝဲဒၣ်အကၠီန့ၣ် တဲဝဲဒၣ်အကၠီဖါကျ့ဒီန့ၣ် ကဟးဃုခးအီၣ်တၢ်န့ၣ်. ဒီးဖဲလီၤဒုဒီး မ့မ့ၢ်ဖါကျ့ဒီတခီဒီး အဝဲတဲဝဲယ့ၣ်လီၤနၤ တဲဒၣ်အၢ ဟးဃုခးဒီးဃုခးယါတဲဝဲ. သနာ်က့တဲပှၢ်တပှၢ်အံၤ သးတနၢ်ဟူထိၣ်ဖိလံၣ်ဖိပှ့ၤသီၣ်ပှ့ၤသဲလဲၣ် တဲပုၢ်ဒ့တဲဝဲ. ဘၣ်မနုၤအဃိလဲၣ်န့ၣ် တၢ်လၢပှၢ်တပှၢ်အံၤဟီဒီး ပှၢ်ပှၢ်သီယါလီၤဒုဒီး ဘၣ်သ့ၣ်သ့ၣ်ဒီး ထိၣ်ဖိလံၣ်ဖိမးအိၣ်မးအိၣ်တဘူၣ်လၢၤဘၣ်တဲပုၢ်ဒ့. အဃိန့ၣ်ဒုဒီး ပကဘၣ်လဲၤဃုခးအီၣ်ဖဲလဲၣ်ဒု ပတယာ်တဘၣ်ယဘၣ်နၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု ပိာ်သးခံန့ၣ်သုနီၤ. ပိာ်သးခံလီၤဒု ဖဲလီၤဒုဒီး အတၢ်န့ၣ်ဒု ဟးစးဝဲဒၣ်ပှၢ်တပှၢ်န့ၣ်နီၤ. ဟးစးဝဲဒၣ်ပှၢ်န့ၣ် ဟးစး ဟးစးလီၤဒု ဟးဃုခးလိာ်ထိၣ်ဖိလံၣ်ဖိန့ၣ်နၤ. ဒီးဟးဃုခးထိၣ်ဖိလံၣ်ဖိသနာ်က့န့ၣ်ဒု ပှၢ်အဝဲဒု ထံၣ်ဝဲဒၣ် ဒ်သိးထိးမံၤသ့ၣ်အခီၣ်လီၢ်အိၣ်နီၤ, ခီၣ်လီၢ်ဟဲလီၤကွံာ်ထံသ့ၣ်မနုၤသ့ၣ်န့ၣ် ထံၣ်ဝဲနၤ, ထံၣ်သနာ်က့ခိးခးဝဲအီၤဒုဒီး တထံၣ်ဝဲတၢ်ဟဲနီတမံၤမံၤဘၣ်. တၢ်ဘၣ်မနုၤအဃိလဲၣ် ကဲဒၣ်ပှၢ်ဒိၣ်ပှၢ်ထီအဃိန့ၣ်ဒီး အကဲတၢ်မၤကမၣ်မဲာ်အီၤဒီးအိၣ်က့လီၤနီၤ. တကးဒံးဘၣ်န့ၣ်ဒု တၢ်လ့ပစီအိၣ်အဃိန့ၣ်ဒုဒီး ဖဲအမ့မ့ၢ်ဖးကျဲဒီန့ၣ်ဒု အဝဲအိၣ်ဝဲလီၤတၢ်ပလီၢ်ပဒီန့ၣ်ထီဘိလီၤနၤ. အဝဲတသးပ့ၤနီၣ်ဝဲဒၣ်အဖုတၢ်ကတိၤယဘၣ်နီၤ. ဒီးဖဲလီၤဒုဒီး ဟးဃုစၢ် ဟးဃုစၢ် ဟးဃုစၢ်တၢ်ဘျီဒု ဖဲလီၤဒုဒီး အဝဲဒု တထံၣ်ဝဲတၢ်နီတမံၤမံၤယဘၣ်နၤ. တထံၣ်ဝဲဘၣ်လီၤဒီး ဖဲလီၤဒုဒီး ကွၢ်လီၤဝဲသးခံဂၤန့ၣ် တဲဒၣ်ပုၢ်ဒ့တဲဝဲ အံၤဒုဒီး ပကလဲၤထီၣ်ညိဝဲဒၣ်လၢ လ့ဖးထီတထူၣ်အံၤ အခီၣ်ထံးန့ၣ်တဲ, သနာ်က့န့ၣ်ဒုဒီး ပလဲၤတနံၤညါဒီး ပလဲၤတတုၤဘၣ်တဲဝဲ, သနာ်က့မ့ၢ်တုၤလၢကျဲတတီၤဒီး ပမံတီၢ်ဒီးလၢကျဲတတီၤယါတဲဝဲ. တဘျီဒီး ဖဲလီၤဒုဒီး ခံဂၤန့ၣ်ဒုဒီး ပိာ်သးခံလီၤဒုဒီး လဲၤဝဲဒၣ်န့ၣ် လဲၤ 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 လဲၤလီၤဒုဒီး တၢ်န့ၣ်ဒု လဲၤတိၢ်ဒီးဝဲဒၣ်လၢသ့ၣ်တထူၣ်ဒီး ဘၣ်မနုၤအဃိလဲၣ် လဲၤတိၢ်သ့ၣ်တထူၣ်န့ၣ် ခီဖျိအဝဲလဲၤဝဲဒီး မုၢ်ဟါန့ၣ်အီၤလၢကျဲတီၤလံအဃိန့ၣ်သုနီၤ, အဝဲလဲၤတတုၤဝဲဒၣ်လၢကဲဒၣ်လ့တထူၣ်န့ၣ်ဒံးဘၣ်အဃိန့ၣ် ဆၢကတီၢ်န့ၣ်ဒု အဝဲတုၤဝဲဖဲတၢ်ဘၢၣ်တီၤလီၤဒုဒီး အဝဲမုၢ်ဟါလိၤညီန့ၣ်အီၤ, မုၢ်ဟါလိၤတဘျီဒု ဖဲလီၤဒုဒီး အဝဲသ့ၣ်ခံဂၤန့ၣ် တဲလိာ်သးလံ, အံၤဒုပုၢ်ဒ့တဲ ပကဘၣ်ထီၣ်မံဒီးလၢ သ့ၣ်တထူၣ်အံၤခံလီၤတဲဝဲ, ဘၣ်မနုၤအဃိလဲၣ်န့ၣ် မုၢ်ဟါလၢအဃိန့ၣ်ဒု ပစဲးလဲၤဒီး ပစဲးလဲၤတဘူၣ်လီၤက့ဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢပှၢ်ဒိၣ်ပှၢ်ယီၤယါဒု ပဟးလၢမုၢ်ဟါတၢ်ခံးဒု တညီလၢပဂီၢ်ဘၣ်တဲဝဲ. အဃိန့ၣ်ဒုဒီး ဘၣ်သ့ၣ်ဒီး ကဲအီၤလၢ ဘီၣ်သိၣ်ဝံၤဘီၣ်သိၣ်နါဒီး ကထံၣ်ဘၣ်ဒီး ကအီၣ်ဘၣ်ဖုးပှၤဒီး အဃိန့ၣ်ဒုဒီး ပကတ့ထီၣ်ပလီၢ်ပကျဲသ့ၣ်တထူၣ်အခံလီၤဒီး ပကမံဒီးတဲ ခဲမုၢ်ဆ့ၣ်မးဒီး ပကစဲးလဲၤဒီးယၤနီၤ. အဃိန့ၣ်လီၤဒုဒီး ခံဂၤန့ၣ်ဒုဒီး ထီၣ်တ့ထီၣ်နီၤန့ၢ်ဝဲဒၣ်အလီၢ်ကျဲဒီးလၢသ့ၣ်ခံန့ၣ်, တ့ထီၣ်ဒီးန့ၢ်ဝဲဒၣ်လၢသ့ၣ်ခံတဘျီဒီး ဖဲလီၤဒုဒီး အဝဲသ့ၣ်အိၣ်ခိးဒီးတၢ်ဖဲဖဲန့ၣ်တနၤယါနီၤ. အိၣ်ခိး အိၣ်ခိး အိၣ်ခိးဒီးဝဲဖဲန့ၣ်တနၤလီၤဒုဒီး တၢ်န့ၣ်ဒု မုၢ်ဝါလီၤန့ၢ်အီၤလီၤဒု ဖဲလီၤဒု တၢ်တဘျီန့ၣ် တၢ်တဟဲလ့ပစီ တၢ်တဟဲမၤစံးမၤစူၤအီၤနီတမံၤမံၤဘၣ်နၤ, မံဘၣ်ဝဲတၢ်တနၤန့ၣ် မံဘၣ်ဝဲမုာ်မုာ်ခုၣ်ခုၣ်လီၤ. အတၢ်န့ၣ်တုၤလၢမုၢ်ဝါတစုလီၤနီၤ. ဒီးအဃိန့ၣ်ဒုဒီး တုၤမုၢ်ဝါလီၤဒုဒီး အဝဲဟဲက့ၤလီၤဝဲဒၣ်လၢ သ့ၣ်ထူၣ်ခီၣ်ထံး ဖီဂ့ၤမ့ၤဖီဂ့ၤ ထံအီၣ်မ့ၤအီထံလီၤ, အိၣ်ဘှံးအိၣ်သါအီမီၤအီခွးဒီးဝဲဖဲအံၤနီၤ. အဃိန့ၣ်ဒုဒီး နီၣ်ဂံၢ်ယဲၢ်တကုာ်ဒုဒီး ကပာ်ပတုာ်ဖဲအဝဲအိၣ်ဘှံးအိၣ်သါအီၣ်မ့ၤအီထံက့ၤဝဲတကုာ်အံၤနီၤ. အဃိန့ၣ်ဒုဒီး ဒီပုၢ်ဝဲၢ်ကိးဒံနီၢ်ဂၤဒဲး ဒီးခိးဒိကနၣ်ကဒါဒီးနီၣ်ဂံၢ်ဃုတကုာ်နီၤ. နီၣ်ဂံၢ်ဃုတကုာ်ဒု အဝဲကမၤက့ၤဒီးသးဒ်လဲၣ်န့ၣ် အဝဲကလဲၤတုၤဝဲဒၣ်လၢ လ့ဘ့ၣ်န့ၣ် အခီၣ်ထံးန့ၣ် ကလဲၤတုၤဝဲဒ်လဲၣ်န့ၣ် ပခိးဒိကနၣ်ကဒါနီၣ်ဂံၢ်ဃုတကုာ်ဒီးနီၤ. အဃိနီၣ်ဂံၢ်ယဲၢ်တကုာ်ဒုဒီး ယတဲမ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤမ့ၢ်ဘုးတံၢ်မ့ၢ်ဘုးတၢ် တခီဒီးဃ့ဝံသးစူၤဘၣ်ဒီပုၢ်ဝဲၢ်မုၢ်ဂၢ်ဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလီၤ. အဃိဒီပုၢ်ဝဲၢ်မုၢ်ဂၢ်ဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ယွၤကဆိၣ်ဂ့ၤဝဲသုကိးဒံနီၢ်ဂၤဒဲးနီၤ. နၤလၢအဂ့ၤ တၢ်ဘျုး.